Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ Saw Karen Storybook န့ၣ်, အဃိန့ၣ်ဒီးယဟဲက့ၤတကတီၢ်ညါဒီး ယကတဲပျးန့ၢ်ကဒီးသုကၠီသ့ၣ်ဖျၢၣ်နီၤ, ကၠီသ့ၣ်ဖျၢၣ်, အဃိန့ၣ်ဒီး ဘၣ်ဃးဝဲဒၣ်လၢတၢ်အဲၣ်အပူၤ တကးဒံးဘၣ်န့ၣ် ဘၣ်ဃးကဒီးဝဲဒၣ်လၢတၢ်အူတၢ်လိၣ်တကပၤက့ၤ, အဃိန့ၣ်ဒီး ဘၣ်ဃးလၢကၠီသ့ၣ်ဖျၢၣ်အဂ့ၢ်အကျိၤန့ၣ် ကမၤဝဲသးဒ်လဲၣ်နီၤ, ပတမၤယံာ်မၤနီၢ် တဲထီတရၣ်လၢၤဘၣ်, တၢ်ပိၢ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူၤဖိမ့ၢ်ကတၢၢ်ဘၣ်နီၤ, ဒီးပကလဲၤလၢကၠီသ့ၣ်ဖျၢၣ်အဂ့ၢ်အကျိၤန့ၣ်လီၤ. ပှၤတၢ်တဲကိၤတဲဒိဝဲလၢ ညါလၢပျၢၤတဘျီ, တၢ်တဲဝဲဒၣ်ပှၤဖှီၣ်ဖိယာ်ဖိဝဲတဂၤ, ပှၤဖှီၣ်ဖိယာ်ဖိတဂၤန့ၣ် တဲတသ့လၢၤဘၣ်, နၢ်ပၢ်ပိာ်ဃဲဆၢခိၣ်ပိာ်ဃဲလီၤမိၢ်ဝဲန့ၣ် မိၢ်သံလၢာ်ပၢ်သံ ကၠီပုၢ်တအိၣ်ဝဲၢ်တအိၣ်နီတဂၤဘၣ်နၤ, ပှၤပှၤတဂၤပှၤလီၤပှၤတဂၤန့ၣ် နၢ်ဘူၣ်တအိၣ်တံၤတအိၣ်ဆွ့ၣ်တအိၣ်မၠိတအိၣ်ဘၣ်, အိၣ်ကးအိၣ်တန့ၢ်ဝဲသးလၢ ပှၤဟံၣ်ဖးဒိၣ်တဖျၢၣ် ပှၤတဝီဖးဒိၣ်တဖျၢၣ်နၢ်ပူၤန့ၣ်, တဝီတဖျၢၣ်န့ၣ်ဃီဒီး ပှၤဟံၣ်ခိၣ်ဒုကဘၣ်လၢ 40-50ညါက့ၤ, အဃိန့ၣ်ဒီးတၢ်တဲကဒီးဝဲပှၤ နၢ်ပၢ်ဖိၣ်ဃဲဆၢခိၣ်ပိာ်ဃဲလီၤမိၢ်ကဒီးတဂၤန့ၣ် နဘၣ်တၢ်ကိးမံၤကိးသးလၢဖးသ့ၣ်ဖျၢၣ်, ကၠီသ့ၣ်ဖျၢၣ်, အဃိန့ၣ်ဒီးကၠီသ့ၣ်ဖျၢၣ်ဒုးဖဲန့ၣ်အခါသးနံၣ်ဒုးအိၣ်ဝဲလံ, 18 နံၣ် 19နံၣ်, ဒီးမ့ၢ်ဘၣ်ဃးလၢတၢ်လုၢ်လီၢ်နီၢ်ခိသးသမူန့ၣ် အိၣ်ဒၣ်လၢဘၣ်ဟးတူၢ်ဘူၣ်တူၢ်ငါတၢ်လၢဒူပူၤတဝီပူၤန့ၣ် တဘျီန့ၣ်ဒီး ပှၤကၠီသ့ၣ်ဖျၢၣ်န့ၣ် တၢ်တဲဝဲဝဲအိၣ်ဝဲလၢ တဝီနၢ်ပၢ်ထံးတကပၤန့ၣ် အိၣ်ဒၣ်လၢလူၢ်ခ့ဒီမုၢ်ဆါကျါတၢ်လီၤ. ဝဲကိးဂီၤကိးဂီၤန့ၣ် ဟးဝံန့ၢ်ပှၤထံ ဟးဒၢးန့ၢ်ပှၤထံ ဒ်သိးဒီးကအီၣ်ဘၣ်မ့ၤတမီတမီအဂီၢ်န့ၣ်, ဘၣ်မနုၤဃိလဲၣ် တၢ်ပှၤဝဲပှၤမၤသ့ပှၤအီၣ်သ့ အိၣ်ဒီးပှၤနီၢ်ဖီၣ်အိၣ်ပှၤနီၢ်ဒိၣ်အိၣ်န့ၣ် တဝီတဖျၢၣ်ပူၤဒုးတၢ်တဲဝဲတၢ်အိၣ်မ့ၢ်အိၣ်ဆိးက့ၤလီၤ. ဒ်သိးလၢသထ့လၢကဲဒိၣ်ကဲထီလၢအိၣ်ဒီးကသ့ၣ်ကဆီကျီၢ်ပနၢ်မးန့ၣ်အိၣ်ဒံး ဖဲန့ၣ်အိၣ်ကဒီးဒီးပှၤတဝီသးပှၢ်ကဒီးဖဲန့ၣ်တဂၤက့ၤ, တၢ်တဲဝဲတဝီသးပှၢ်ဒုးနီၤ ထီဘိတဘိယူၢ်ဃီန့ၣ် သးကညီၤဘၣ်ဝဲဒၣ်ကၠီသ့ၣ်ဖျၢၣ်, နကွၢ်ပှၤဖိဒိၣ်ခွါတဂၤန့ၣ် တၢ်ပှၤနကဲဝဲပှၤကညီတဂၤလၢ ပှၤနီၢ်ခုဖံးခုမၤက့ၤလီၤမုၢ်, တဘျီန့ၣ်တၢ်တဲဝဲပှၤကၠီသ့ၣ်ဖျၢၣ်န့ၣ် အဝဲမ့ၢ်လဲၤတူၢ်ငါတၢ်န့ၣ် တလဲၤလၢပှၤဂုၤပှၤဂၤဒၢးကြီကြီဘၣ် ဘၣ်မနုၤဃိလဲၣ် အိၣ်ဒီးပှၤဆိအီၣ်တနီၤ ပှၤထုအီၣ်တနီၤ ပှၤတဲဝဲနဖိၣ်ဃဲလီၤမိၢ် ထဲတဘ့ၣ် နဆ့တဘ့ၣ်လိၤ နထဲတဝးနညီဒ့ဘၣ်ဟု ဟဲမၤဘူၣ်ပှၤတဂ့ၤ ဟဲမၤတံၢ်ပှၤတဂ့ၤ ခဲကဒီးနကကျ့ၣ်နကကျီပကကဲထီၣ်ဒ်သိးနၤ ပကဂၤဒ်သိးနၤ တဘျီန့ၣ်ကၠီသ့ၣ်ဖျၢၣ်န့ၣ် တဟးမၤဘူၣ်ပှၤကညီကြီကြီဘၣ် တၢ်တဲဝဲ, ဒ်သိးလၢ ဂီၤခီဂီၤခီန့ၣ် အဝဲမ့ၢ်ပၢၢ်န့ၣ်လဲၤလၢတဝီသးပှၢ်ဒၢးန့ၣ် လဲၤလၢဖါတံၢ်တဝီသးပှၢ်ဖဲန့ၣ်တဂၤန့ၣ်ဒၢးန့ၣ် လဲၤဒၢးန့ၢ်ဝဲထံ လဲၤဖျးန့ၢ်ဝဲသ့ၣ်မုၢ် လဲၤဘုၣ်လီၤန့ၢ်ဝဲထိၣ်ဆၣ်ဆီဆၣ်ဒီး ဖါတံၢ်သဝီသးပှၢ်ဒုးတမ့ၢ်လၢပှၤဒိၣ်ကျိၣ်ဒိၣ်စ့ဘၣ် ဘၣ်ဆၣ်သနာ်က့ဒုး ဘုဘ့ၣ်ဟုသးတနံၤဂီၢ်တနံၤဂီၢ်န့ၣ် ပှၤ ဒုးအီၣ်ကၠီသ့ၣ်ဖျၢၣ်မၤမၤက့ၤလီၤ. ပှၤဒူဖိတဝီဖိလၢပှၤမၤသ့အီၣ်အအိၣ်န့ၣ် ပှၤကွၢ်ဆှံအီၤ တဝီသးပှၢ်တဂၤအံၤ လဲၤမၤဘူၣ်မၤတံၢ်ဒီးဖါသ့ၣ်ဖျၢၣ်ဒုး အတၢ်အိၣ်မူဆူညါဒုး အတထီၣ်အထီဘၣ်, မ့ၢ်တဝီသးပှၢ်ကဲလၢဟံၣ်ခိၣ်ဃီခိၣ်နာ်က့န့ၣ် တၢ်ဆိကမိၣ်တုၤဖဲကီၢ်လုၢ်ခိၣ်လီၤ. ဝံၤ မၤဘူၣ်တမုာ်ဘၣ်, ပှၤတဲအီၤဒီးအိၣ်တနီၤ တဝီသးပှၢ်ဒီး တပာ်ဒ့ၣ်ပာ်ကမၣ်ဒံးအဖိနီတဂၤက့ၤဘၣ်. နတဘျီန့ၣ် ပှၤကၠီသ့ၣ်ဖျၢၣ်န့ၣ် နတပျ့ၤဝဲဒၣ်တဝီသးပှၢ်န့ၣ် ပှၤနတၢ်တဝီသးပှၢ်ဒီး ပကတဲတ့ၢ်မးလၢပာ်မိၢ်ပာ်ပၢ်က့ၤဝဲန့ၣ် လဲၤမၤဝဲကိးမုၢ်ဂီၤ ကိးမုၢ်ဂီၤဒီး တၢ်ဆၢကတီၢ်န့ၣ် လဲၤသရံးသးတနံၤဝံၤတနံၤ တသီဝံၤတသီ တနွံဝံၤတလါဝံၤတလါ ထီၣ်ဘးလၢနံၣ်နၤဧၢ, နတနံၤဝံၤတနံၤ တုၤမးလၢကၠီသ့ၣ်ဖျၢၣ်န့ၣ် အိၣ်မး 21 နံၣ်န့ၣ် တုၤလၢကၠီသ့ၣ်ဖျၢၣ်န့ၣ် အိၣ်ဝဲဒၣ် 21 နံၣ်န့ၣ် တၢ်တဲဝဲဒၣ်ဘၣ်တနံၤတခီန့ၣ်သု တဝီသးပှၢ်န့ၣ် အတၢ်မၢဒိၣ်မၢပှၢ်က့ၤ အတၢ်တဲအီၤကဲဖိဒိၣ် တၢ်တဲအီၤ ဖါသ့ၣ်ဖျၢၣ်တံၤဒီးနမ့ၢ်ဘၣ်နၤဖိဒိၣ်, ဒီးတမံၤဂ့ၤတမံၤဂ့ၤ ပှၤတၢ်တကတီၢ်ညါဒ်န့ၣ် ဒ်သိးလၢတကွံဒုးယၤဒုးသ့ၣ်ဒုး နဖါတံၢ်အထီၣ်ဆၣ်သ့ၣ်ထိၣ်ဒ့ၣ်ဆၣ်သ့ၣ်လၢာ်လံ, အဃိန့ၣ် နမၤန့ၢ်ဃဲၣ်ပၢ်ဝါဖဲန့ၣ်တဘ့ၣ်န့ၣ် နလဲၤထီၣ်လၢပှၢ်ပူၤ နလဲၤကျီနီၣ်တကွံမံၤဒုးသ့ၣ်, နဟဲက့ၤဝံနီၣ်ခံဖုသၢဖု တၢ်တဲအီၤဒီဒီနံၤန့ၣ် မ့ၢ်နမၤမုာ်ယၤ, တၢ်တဲအီၤဖါတံၢ်, တၢ်နမၢဘူၣ်ယၤ နမၢစၢ်ယၤဒ်န့ၣ် တမံၤလၢနမၢခီလီၤလီၤယၤက့ၤဘၣ် နဟ့ၣ်အီၤယၤမ့ၢ်ဝါထံဆံဒုးအါ, လဲၤကဲဝဲသ့ ဖါပျဲၢ်ဝံထီၣ်ဝဲဃဲၤမၤကူဖဲန့ၣ်တဘ့ၣ်ဒီး ပထီဃီဝဲအခိၣ်လၢပှၢ်ပူၤတပၤန့ၣ် နဘိၣ်ထီၣ်ဃီဝဲဒီးမံၤတဘိၣ်န့ၣ်, တၢ်နပှၢ်ဖါသ့ၣ်ဖျၢၣ်န့ၣ်လဲၤ လဲၤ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 ဝဲန့ၣ် ထိၣ်ဃီဝဲအခိၣ်လၢယၣ်ဝါကျါတကွံကျါလၢန့ၣ်တပၤန့ၣ် တၢ်တဲဝဲပှၢ်အဝဲတဟဲဘၣ်က့ၤဘၣ်ဝဲနီတဘျီဘၣ်, ဘၣ်လဲၤဝဲလၢတဝီတၢ်ပှၤတဝီဒိၣ်ကန့ၣ် ဘၣ်လဲၤဝဲထီၣ်ဘးပနံာ် 20 ဘျဲၣ် 30 ညါနၤဧၢ, ဘၣ်ဆၣ်သနာ်က့န့ၣ် အဝဲတတဲအါတၢ်ဘၣ်. အဝဲလဲၤဝဲတုၤလၢ ပှၤတကွံကျီၢ်တကွံမံၤကျါကန့ၣ်သု ကျီဝဲတကွံဒုးန့ၣ် ကျီဝဲဖဲန့ၣ် တၢ်န့ၢ်ဝဲခံဖုသၢဖုလွံၢ်ဖုယဲၢ်ဖုအဖုဒီဆံန့ၣ် နကဲဃာ်ဖဲန့ၣ်တကဒိၣ်တကဒိၣ် ဒွးဝဲကျီပာ်ဝဲမ့ၢ်ဝံၤဒီး မ့ၢ်က့ၤဝံၤလ့ၤလိၤထီလ့ၤလိၤလီၤဝဲဒီးလွံၢ်ဝီဒီးယဲၢ်ဝီဒီး ဒွးဝဲကလၢာ်ယံၤလီၤ. အတဘျီန့ၣ် အဝဲပကျီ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 တၢ်န့ၣ် ဘၣ်လၢမုၢ်ထူၣ်န့ၣ် ဘၣ်လၢမုၢ်ထူၣ်ဒီးဘှးတၢ်လဲၤလီၤဝဲန့ၣ် တၢ်ပှၢ်ဖးယံာ်ညါက့ၤ တဲဝဲလၢပှၢ်ကတီၢ်ထံတပၤန့ၣ် အဒီးအဝဲဘှးလီၤအီၣ်မ့ၤ ဒီးကအီၣ်မ့ၤန့ၣ် လၢပှၢ်လၢန့ၣ်တပၤန့ၣ် တၢ်နၢ်ဟူသီၣ်လၢ တၢ်ကလုၢ်တခါနၤဧၢနၤ ကၠီသ့ၣ်ဖျၢၣ်ဆဲးတနၢ်ကုန့ၣ်လီၤ. နမတၤဒုးဟီၣ်သီၣ်တခါလၢအဝဲသံသူၣ်က့ၤသံထီၣ်မံၤ, တၢ်မ့ၢ်ဒုးဟီၣ်သီၣ်လၢခိပူၤပှၢ်ပူၤတခါလီၤ, တဲပြဲၢ်လီၤယၤဒုးမ့ၢ်ဘၣ်လဲၣ်. တဘျီဘျီန့ၣ် ကၠီသ့ၣ်ဖျၢၣ်ဒုးကဲဝဲပိာ်ခွါတဂၤလၢဒိၣ်ထီၣ်ဒီးသူၣ်ဒူသးဒူ, ကၠီသ့ၣ်ဖျၢၣ်န့ၣ် လဲၤဃီၤဝဲကိညိ ကိညိဒီးဃဲးမါကိၤတဘ့ၣ်န့ၣ် လဲၤဃီၤဘူးဒီးဘူးဒီးကွၢ်ဃီၤဝဲသံသူၣ်က့ၤ ထံၣ်ဝဲပှၤဒဲပိာ်ဃဲအိၣ်လ့ၣ်တဖျၢၣ်မ့ၢ် မတၤတဂၤဒဲဖျၢၣ်လီၤ. အဝဲကွၢ်လၢဒဲခီၣ်ထံးန့ၣ် ပှၤမံလီၤမၢ်ဖဲန့ၣ်တဂၤသူတယုၢ်န့ၣ် အဝဲကွၢ်အီၣ်ပှၤကူပှၤကညီလီၤမုၢ် ဖှံတလၣ်နၤ ပှၤတဂၤဒုးပှၤဖိၣ်ဃဲလီၤမုၢ်ဒ်သိးယၤယံာ်လၢသု, အဝဲကၠီသ့ၣ်ဖျၢၣ်လဲၤဃီၤကွၢ်ဝဲပၢထံၣ်ဝဲဒၣ်တၢ်မုၣ်ကနီၤဖိတဂၤန့ၣ် နတဲတသ့လၢၤဘၣ်. အတၢ်မဲာ်သးချံပူၤန့ၣ် ထီၣ်သူထီၣ်လါထီၣ်လုၢ်ထီၣ်လါလၢာ်လံ, နီၢ်ဘၣ်ဒီးတအီၣ်ဘၣ်မ့ၤတအီဘၣ်ထံက့ၤဘၣ်သု. တဘျီန့ၣ် ကၠီသ့ၣ်ဖျၢၣ်န့ၣ် ပလဲၤကွၢ်လီၤပှ့ၤသံသူၣ်က့ၤ တၢ်တဲအီၤပၢဒ့မုၣ်ဧၢ, နဘၣ်က့ၤမတၤလဲၣ်. တၢ်နကိာ်ပူၤလီၤထူၣ်လီၤတပျၢ် တၢ်နထးခိၣ်ဃ့မုၢ်ဃ့ထီတၢ် နမဲာ်သးတဘ့ၣ်န့ၣ် တၢ်ထီၣ်သူထီၣ်လုၢ်န့ၣ် အဝဲပကွၢ်တၢ်န့ၣ် တၢ်တဲတၢ်တသီၣ်လၢၤက့ၤဘၣ်. တဘျီန့ၣ်အဝဲန့ၣ် နတမၤယံာ်မၤနီၢ်သးက့ၤဘၣ်. တမၤယံာ်မၤနီၢ်သးဘျီဒုး ပှၢ်နၢ်ပၢ်ကံၢ်ဘီလီၤဝဲန့ၣ် မ့ၢ်ဒီးထံန့ၣ် ပြူးပြူးပြူးန့ၣ် ပှၢ်ပဆွံန့ၢ်ဝဲ ဆွံဆွံဆွံလၢန့ၣ်တဂၤဒီး ပအီၣ်ဘၣ်ဝဲမ့ၢ်တစဲးစဲးတစဲးစဲးဒၣ် တၢ်နုာ်ဝဲလၢသွံၣ်ကျါထံကျါလၢဟၢဖၢပူၤဒီး နအီၣ်ဘၣ်ဒီးထံဒီးနိဒီး ပှၢ်မၤသးတဘံၣ်အဖိဒီး ပဆ့ၣ်နီၤကဲညီနၤ ဝဲတုၤလၢပဆ့ၣ်နီၤကဲတၢ်ပကလးဝဲမ့ၢ်တဂၤန့ၣ် ပူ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 ဝဲန့ၣ် အီၣ်ဝဲလၢာ်တခီ, ဟ့ၣ်အီၤက့ၤကၠီသ့ၣ်ဖျၢၣ်န့ၣ် ကၠီသ့ၣ်ဖျၢၣ်တဲအီၤ တၢ်တဲအီၤပှၢ်ဒ့မုၣ်ဧၢ ကျးလၢနၤတခီ, ကၠီဝဲဒၣ်န့ၣ် ဘၣ်ကိၢ်တဂ့ၤ, နကၠီဟၢဖၢပှဲၤဒံးလီၤ. တၢ်ပိာ်မုၣ်တဂၤန့ၣ် ပကျးမး ပူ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 နၤတပျ့ၤ, တပျ့ၤတပျ့ၤဝဲတဘ့ၣ်အဖိန့ၣ် မ့ၢ်တဘိၣ်လၢယၤဝါလၢ်ပူၤန့ၣ်လၢာ်ဆှါ ဖီၣ်လၢဟၢဖၢန့ၣ် မၤပှၤမိၢ်ဒၢတဂၤန့ၣ် တဘျီန့ၣ် ကၠီသ့ၣ်ဖျၢၣ်ကလါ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  တၢ်တဲအီၤဒ့မုၣ်, နဘၣ်က့ၤမတၤတဂၤလဲၣ်, နဘၣ်ဆူနဘၣ်ကီၢ် နဘၣ်ဆါ နဘၣ်ကအုကကွါမးတဘၢဘၢန့ၣ်, အဝဲပကွၢ်ထီၣ်ကီးကၠီသ့ၣ်ဖျၢၣ်မဲာ် တၢ်တဲအီၤပှၢ်ခွါကၠီဧၢ, နယဲတၢ်ယလီၤဘှါယကသံတ့ၢ်မးလီၤဒီး, ဘၣ်ဒီးနၤဒုး မ့ၢ်ကမ့ၢ်ညီလၢဘူၣ်အိၣ်ဃုာ်တီၢ်အိၣ်ဃုာ်အတသ့ၣ်ညါက့ၤဘၣ်, တၢ်န့ၣ်ဟဲလုၢ်ဟဲကွၢ်မးယၤ ယသးသမူတနံၤညါအံၤန့ၣ် တၢ်အီၣ်ဘၣ်က့ၤလၢနဂံၢ်နဘိ, အအံၤန့ၣ် ဘၣ်ဒီးယမၤတသ့မၤတဘၣ်ဘၣ်, မ့တမ့ၢ်လၢနၤဘၣ်ဒီး ဘၣ်ဒီးယၤယကသံလီၤတၢ်, မၤကအသးဒ်သိးလၢနအံၤယၤနကွၢ်က့ၤယၤတကၠိက့န့ၣ်, နကၠီသ့ၣ်ဖျၢၣ်န့ၣ်ကနၣ်ဒီးယၤခီယၤခီ တၢ်တဲအီၤဒီးမ့ၢ်ကဲန့ၣ်ဒ့မုၣ်, နတၢ်န့ၣ်နအိၣ်တဂၤလီၤ. အတၢ်တဲအီၤကၠီယအိၣ်တဂၤလီၤမုၢ်, ဒီးတၢ်တဲဝဲတၢ်ပိာ်မုၣ်တဂၤန့ၣ် တဲတသ့လၢၤဘၣ် ပဃးဝဲလၢပျၢၤန့ၣ်, နကွၢ်မဲာ်သးဘၣ်ခီပၤပၤန့ၣ် ပၢတၢ်တဲဝဲအနါအံၤန့ၣ် အိၣ်ဒီးအသီသီအိၣ်လီၢ်လံၤအိၣ် ပၢဃးဝဲလၢပျၢၤဒီး အိၣ်ဝဲတဂၤလီၤ ပာ်ဖိၣ်ဃဲလီၤမိၢ်န့ၣ်, တဘျီန့ၣ်ကၠီသ့ၣ်ဖျၢၣ်န့ၣ် နပကွၢ်ကွၢ်တဲတဲအတၢ်ပိာ်မုၣ် တၢ်တဲအီၤဒီးမ့ၢ်ကဲန့ၣ် ဒ့မုၣ်ကၠီဟဲအိၣ်ကိးနၤလၢခံနီၤ, ကွၢ်လၢခဲမဟါမး ကၠီကဟဲကဒီးတဝီ, ကၠီသ့ၣ်ဖျၢၣ်န့ၣ် ပဝံထီၣ်ဝဲတကွံဒုးန့ၣ် ပက့ၤဝဲနၤက့ၤ, က့ၤက့ၤက့ၤန့ၣ် သးကိးတၢ်လၢပိာ်မုၣ်ဂီၢ်န့ၣ် က့ၤဝဲချ့တဒံက့ၤလီၤ, က့ၤက့ၤက့ၤဝဲတုၤန့ၣ် ပှၢ်က့ၤတုၤန့ၣ် က့ၤတဲပၠးဝဲဒၣ်တံၤသဝီသးပှၢ်တၢ်န့ၣ် လၢတၢ်ဂ့ၢ်တၢ်ကျိၤလၢလဲၤထံၣ်ဝဲပှၤနီၢ်ဖီၣ်နီၢ်ယၤကန့ၣ်, တံၤသဝီသးပှၢ်န့ၣ် တဲတံၢ်တဲထီၣ် တၢ်တဲအီၤဖိဒိၣ်ဖိဒိၣ်, မၤဘှီပှဲၤမၤဘှီပှဲၤတံၢ်တၢ်အံၤန့ၣ် တံၤမ့ၢ်ဟ့ၣ်နၤဘုဘ့ၣ်ဟုသးန့ၣ် ဝံတံၢ်ဝံထီၣ်တဘၣ်တဲန့ၢ်ပှၤခိၣ်ပှၤဃၢၤတဂ့ၤ, ခဲကနံၣ်အံၤန့ၣ် ပှၤဒူဖိပှၤတဝီဖိလၢပှၤမၤသ့အီၤအိၣ်, ပှၤဒိၣ်ထီၣ်ပှၤထီၣ်တရၢန့ၣ်န့ၣ် နမ့ၢ်ထံၣ်ဝဲလၢဖါတံၢ်မၤစၢၤနၤဒၣ်န့ၣ်, ဆိၣ်ဖါတံၢ်ထုဖါတံၢ်, တၢ်လၢပကဲထီၣ်ပှၤကူပှၤကညီန့ၣ် နီၢ်တံၤတဲပှၤဆိၣ်ပှၤပှၤထုပှၤအါတလၢန့ၣ်, နဒဲတိၢ်ဒဲဘၣ်က့ၤသ့က့ၤ. အဃိန့ၣ်ဒီးပှၤနၤ အဝဲပဟ့ၣ်လီၤဝဲဒၣ်ဃဲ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 န့ၣ် နကၠီသ့ၣ်ဖျၢၣ်န့ၣ် ပကၢဒီးခံန့ၣ်လဲၤဝ့နၤ နလဲၤဟ့ၣ်လီၤဝဲတၢ်ပိာ်မုၣ်တဂၤန့ၣ် တဲတသ့လၢၤဘၣ်, ဒီးဘုဘ့ၣ်ဟုသးန့ၣ်, ဘျီန့ၣ်ဒီး မ့မ့ၢ်လၢတၢ်ပိာ်မုၣ်တဂၤန့ၣ် ပှၤတၢ်သူၣ်ခုသးခုဝဲဂ့ၤကတၢၢ်, ပအီၣ်ဘၣ်က့ၤဝဲဒၣ်လၢ ကၠီသ့ၣ်ဖျၢၣ်န့ၣ် အစုဃံးခီၣ်မူးလၢအဂံၢ်အဘိန့ၣ်, တၢ်ဝဲန့ၣ်နတူၢ်ဆါသးဖးန့ၢ်က့ၤလီၤ. ဝဲတဘျီန့ၣ် နဝဲယီၤဝဲတကွံဒုးန့ၣ် ဒီဒီနံၤဒီဒီဟါန့ၣ် နတုၤလၢမုၢ်ဟါလီၤဒီး အဝဲတက့ၤလၢၤနၤ, တဲန့ၣ်တဝီသးပှၢ်လၢတနၤအံၤတဟဲက့ၤလၢၤဘၣ်. အဝဲန့ၣ်ပအိၣ်သကိးဃီၤဝဲတၢ်ပိာ်မုၣ်တဂၤန့ၣ်, တဲသကိးဒီးတၢ်ပိာ်မုၣ်တဂၤန့ၣ် ပှၤနၤပတဲ, တဲတဲတဲဒီးတၢ်ပိာ်မုၣ်တဂၤန့ၣ် ပပာ်အီၤဒ်သိးဒီးကၠီ, ဒ်သိးဒီးကစၢ်ဒီပုၢ်ဒီဝဲၢ်ကၠီန့ၣ်အသိး, တၢ်ဝဲခီန့ၣ် တၢ်ပှၤဘၣ်သးမၤလၢမၤကၠီန့ၣ်က့ၤ နကၠီသ့ၣ်ဖျၢၣ်န့ၣ် ပတဲတဲဧါ, တၢ်တဲအီၤပှၤဒ့မုၣ်ဧၢ, ကၠီအဲၣ်ဒုးကတဲလိာ်တဲဃီၤနၤလီၤ နကွၢ်လီၤကလၤဖျါလၢခံ, ကဆီမ့ၢ်လီၤဆီဖဲလၢသု, နတၢ်တဲအီၤပှၤဒ့မုၣ်ဧၢ, နကွၢ်လၢနၤ နဖိၣ်ဃဲလီၤမိၢ် ကွၢ်လၢယၤဒီးဖိၣ်ဃဲလီၤမိၢ်, ဒီးထိၣ်ဖိၣ်ဃဲဘၣ်ထီၣ်လီၤက့ၤသး ဆီဖိၣ်ဃဲဘၣ်ထီၣ်လီၤက့ၤသးသု, ပကဲဒီးပှၤကူပှၤကညီ ပဟဲမူလၢဒူလၢခိၣ်ဟီၣ်ခိၣ်ချၢဃံ, ဟီၣ်ခိၣ်အဖီလာ်, မူခိၣ်, ဟီၣ်ခိၣ်အဖီခိၣ်မူခိၣ်အဖီလာ်အံၤန့ၣ် ဒီးပဟဲတဘျီပပှၢ်ထီၣ်ပပှၢ်ထီၣ်ဝံၤ ပနၢ်ပဘၣ်က့ၤကဒီးလီၤ, ဒီးပထီၣ်လီၤက့ၤညီပခိၣ်ခံဂၤသး, တၢ်တဲအီၤခွါမုၣ်, ပအံးစၢၤကွၢ်စၢၤလိာ်သး, လၢတၢ်လီၤဖျဲၣ်လီၤဟိဒ်မးလၢပကအီၣ်ကုကအီပှဲၤက့ၤအဂီၢ်န့ၣ် ပတိစၢၤမၤစၢၤလိာ်သး အတၢ်ပိာ်မုၣ်အတဲအီၤပှၤ တၢ်တဲအီၤကၠီဧၢ, ယဲဒၣ်န့ၣ် တဂ့ၤကိၢ်ဂ့ၤဆါဒံးပာ်ကူၣ်ပာ်ဂၤဘၣ်, မ့ၢ်စံးလၢခုၣ်ဘိနၢၣ်ဘိနသူၣ်နာ်က့ဘၣ်သ့ၣ်တမဲဘၣ်လဲၣ်. အဃိန့ၣ်ဒီး ပှၤသးပှၢ်တဲဝဲဒၣ်ဟီၣ်ခိၣ်ချၢဃံသ့ၣ်လၢ်လီၤ, တၢ်လဲၤကိးအါပှၤကညီလီၤ, ကၠီတခွဲတခွဲညၣ်ပီၢ်ဘီလီၤတဲာ် ကၠီဘျးထီၣ်အသီသၢ, ကၠီဝဲအိၣ်ခီပာ်စၢ်န့ၣ် အလီၢ်လံၤက့ၤအသီဟဲဒၣ်တၢ်လီၤ, ကၠီဝဲန့ၣ်ပနၢ်မၠိ အီၣ်လဲၣ်အီၣ်လဲၣ်တီၢ်မုၢ်ဘိလီၤ, တၢ်တဲအီၤကၠီဧၢ မုၢ်လၢ်တၢ်လၢယအိၣ်တဂ့ၤ, သးကွံသးလီတၢ်လၢယအိၣ်တဂ့ၤ, ယမ့ၢ်ပှၤဖိၣ်ဃဲမုၣ်ပှၤလီၤမိၢ်မုၣ်လီၤ, ယမိၢ်သံလၢာ်ပၢ်သံကၠီ, တၢ်တအိၣ်ဒီးယၤတၢ်နီတမံၤဘၣ်, ခဲကဒီးနမ့ၢ်အဲၣ်မ့ၢ်ကွံဒီးယၤဒီးနကညိကွံာ်လီသံ, ဒီးနကမၤနးမၤကျံၤဘၣ်ယၤ, တၢ်တဲအီၤပှၤ, ဒ့မုၣ်တဲတၢ်ဒ်န့ၣ်တဂ့ၤ ကၠီဝဲန့ၣ် ကလုၢ်တီတီသးတီတီ, ကလုၢ်ဒီးသးတမံၤဃီလီၤ, နကလုၢ်လိၤလိၤ, ကလုၢ်လိၤလိၤသးလိၤလိၤ, ကလုၢ်ဒီးသးဒုးဘျၢထီဘိလီၤ. နတၢ်တဲအီၤပှၤ, နခွါကၠီဧၢ, နကနၣ်လၢနတၢ်တဲအပိာ်ဒုးပှၤဒ်သိးနၤန့ၣ် ကလုၢ်တမံၤသးတမံၤ, ကလုၢ်တပိာ်နသးခံဘၣ်. တၢ်တဲအီၤပှၤဒ့မုၣ်ဧၢ, နကၠီဝဲဒုးကၠီတဲနၤလိၤလိၤဘျၢဘျၢလီၤ, နသ့ၣ်တခိၣ်ဒီး, သ့ၣ်တထူၣ်ဒီးဖီတဒ့, သ့ၣ်တကးဖီတလီၤဘျ့ဘၣ်, လၢၢ်တဖျၢၣ်ဒီးထံတကွံ, လၢၢ်တအုၣ်ထံတလီၤသံဘၣ်, တၢ်တဲအီၤပှၤ, ပဒိလီၤဝဲသးလၢထးခံဂၤန့ၣ် တၢ်တဲအီၤခွါကၠီဧၢ, နကသ့ၣ်မိၢ်ခံဒုယဲၢ်ယီၤ, ကဆီမိၢ်ခံဒုယဲၢ်ယီၤ, နမ့ၢ်ဒိးယဘၣ်စံၣ်လီၤ, ယမ့ၢ်ဒိးနဘၣ်စံၣ်လီၤလီၤ, ခံဂၤမ့ၢ်ဒိးတဘျီဃီ, ကသ့ၣ်ဆွဲအခီၣ်ဖုၣ်ထီလီၤ, အ့ဟ့ၣ် နတၢ်တဲအီၤခွါ, တၢ်တဲအီၤဒ့မုၣ်ဧၢ, နကသ့ၣ်မိၢ်ခံဒုအုၣ်လုၢ်, ကဆီမိၢ်ခံဒုအုၣ်လုၢ်, နမ့ၢ်ဒိးယဘၣ်ဒိးဟုၣ်, ယမ့ၢ်ဒိးနဘၣ်ဒိးဟုၣ်, ခံဂၤမ့ၢ်ဒိးကၠီစု ကသ့ၣ်ဆွဲအခီၣ်တယုၢ် ဟုၣ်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 န့ၣ် တၢ်တဲအီၤပှၤ ကၠီန့ၣ်တၢ်န့ၣ်ဂ့ၤညီနံၤ နတဲတၢ်န့ၣ်တပှၢ်တၢၢ်နီၤ. တၢ်တဲအီၤဒ့မုၣ်, တၢ်လၢကၠီအံၤန့ၣ်တုၤလၢတဲတၢ်န့ၣ်မၤတၢ်လီၤ. ပတဲ တဲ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 ဝဲနၤ ပှၤပိာ်မုၣ်တဂၤကနၣ်ဒၣ် အ့ဟ့ၣ် ပိာ်ခွါတဂၤအံၤမ့ၢ်တဘၣ်ဘၣ်ညါ တၢ်တဲအီၤ တၢ်တဲအီၤမ့ၢ်ကဲန့ၣ်ဒီးခွါကၠီဧၢ, နတမံၤဂ့ၤတမံၤဂ့ၤဒီး နၤလၢပိာ်ဃဲ ယၤလၢပိာ်ဃဲ, နၤလၢပိာ်ဃဲဆၢခိၣ် ယၤလၢပိာ်ဃဲလီၤမိၢ်, မ့ၢ်အိၣ်မးဒ်သိးလၢနတၢ်ပိာ်နတၢ်တဲဒ်န့ၣ်, တၢ်တဲအီၤပှၤကၠီဧၢ, မ့ၢ်အိၣ်ဒံးကၠီအတၢ်တဲ အံသးဒီးမ့ၢ်ဒ်နီၢ်အီၤကဲ ပှၤသုသ့ၣ်ခံဂၤန့ၣ်တဲတသ့လၢၤဘၣ်. နပခိၣ်လိနၢ်လိလီၤဝဲသးန့ၣ်, နကနၣ်မုၢ်ဆ့ၣ်ထီၣ်တဂီၤန့ၣ် ပက့ၤတဲဝဲပှၤမံၤပှၤပှၢ်ပှၤတဝီသးမုၢ်သဝီသးပှၢ်န့ၣ်, နပှၤဟဲကံၢ်န့ၢ်အစုန့ၣ်, ပှၤဟဲကံၢ်န့ၢ်အစုန့ၣ် ပှၤဟဲတ့ဃုာ်ဖျီဃုာ်အီၤန့ၣ် ပှၤဆိၣ်ဂ့ၤဆိၣ်ဝါက့ၤ နတဝီသးပှၢ်တဲအီၤပှၤဖိဒိၣ် နမၤတၢ်အံၤချ့ညီသဒံဒီး, တံၤတအီၣ်ဘၣ်နဘျုးနဖှိၣ်လၢတၢ်ဟ့ၣ်လီၤဒီးဘုဘ့ၣ်ဟုသး, ဘုချံ, ကယဲၢ်မ့ၢ်တၢ်ချံလၢခုၣ်ဘိနွဲၣ်ဘိခုၣ်တံၢ်နွဲၣ်တံၢ်လၢကသူၣ်လီၤအသးသမူဂီၢ်န့ၣ် မ့မ့ၢ်လၢပှၤထူးပှၤတီၤပှၤကဲဒိၣ်ပှၤကဲထီလၢပှၤမၤသ့အီၤအိၣ်တနီၤန့ၣ် ဆွံ နလၢန့ၣ်န့ၣ်န့ၣ် ကန့ၢ်လၢမး ကန့ၢ်လၢမး ကစၢ်ဟၢဖၢဂီၤနဃုဝဲတဘၣ်န့ၣ် ဆွံ တၢ် တဲတသ့လၢၤဘၣ်. ပှၤဆိၣ်သံဆိၣ်ဟါမၢ် ပှၤတဲဆါအီၤန့ၣ် အိၣ်ကဒီးတနီၤက့ၤ, နာ်က့အကစၢ်ဒုးတူၢ်ဝဲဘှဲဘှဲ, တၢ်ကဲဝဲလၢတူၢ်ညီနုၢ်ဝဲလံနထံဧါ. အဃိန့ၣ်ဒီးလၢကၠီသ့ၣ်ဖျၢၣ်ဂီၤဒုးတဘၣ်တၢ်နီတမံၤဘၣ်, တၢ်နၢ်ဟူဝဲကိးမုၢ်ဆ့ၣ်ဂီၤဟါဘျီဒုး ပၢ်နၢ်တဲတသ့လၢၤဘၣ်, ပၢ်မံၤပှၢ်ပှၢ်ကၢဂၤလၢတၢ်အဲၣ်ဘၣ်ကွံဘၣ်နၢ်တဲပှၢ်နၢ်ဖုလံၤဖိဧၢ, အအံၤန့ၣ်သုအိၣ်ဒၣ်ခံဂၤအံၤန့ၣ် သုဒီးနီၢ်ဒီမါနီၢ်ဒီဝါအံၤန့ၣ် အဲၣ်လီၤကွံလီၤသုသးမ့ၢ်ဒိၣ် ညိကွံာ်လီၤသံလီၤသုသးတဂ့ၤ. ဒီးအဲၣ်လီၤကွံလီၤသုသးမ့ၢ်မုာ်မ့ၢ်နီၤ, သုမၤဘှီဘှီသုအီၣ်ဘှီဘှီန့ၣ် လၢခံန့ၣ်သုကထံၣ်န့ၢ်က့ၤတၢ်ကဲဒိၣ်ကဲထီလီၤ. မ့မ့ၢ်လၢသုဘူၣ်သုတီၢ်ဝဲန့ၣ် နပၢ်ဆိၣ်ဂ့ၤဆိၣ်ဝါအီၤဝံၤန့ၣ် ပာ်က့ၤ ကၠီသ့ၣ်ဖျၢၣ်န့ၣ် ပအိၣ်ဝဲဒၣ်မါလံလၢ ပှၤတဝီဃၢၤလၢ တကွံမံၤကျါလၢပှၢ်ပူၤတကပၤန့ၣ် အဝဲအိၣ်ဝဲဒၣ်မါ, အိၣ်ဒၣ်မါန့ၣ်တဲတသ့လၢၤဘၣ်. နပမံဝဲကိးမုၢ်နၤန့ၣ် ကွၢ်မါမဲာ်တဘူၣ်ဘၣ်နၤ, တၢ်တခီမ့ၢ်လၢထီၣ်ပှၢ်သီန့ၣ် ကွၢ်မါမဲာ်တဘူၣ်ဘၣ်. နမါတဲအီၤပှၤနၤ တၢ်တဲအီၤခွါကၠီဧၢ, နလူၤမဲာ်တီတီအဲၣ်ဆၢ လူၤတဲာ်တီဃာ်ဒူၣ်ချၢဒုးကမ့ၢ်နၤလၢအသု, တၢ်တဲအီၤပှၤ တၢ်တဲအီၤပှၤပာ်ဒ့မုၣ် တဲကၠီဒ်န့ၣ်တဂ့ၤ, တၢ်ပထီၣ်ပှၢ်သီတမဲာ်ဆှးဒီးဆံ မၤတဘၣ်ဘၣ်. ပအိၣ်ဝဲဒီးမါဝၤခံဂၤန့ၣ် တၢ်ဖံးအီၣ်မၤအီၣ်ဝဲတၢ်န့ၣ် ဟးတူၢ်ပူၤတူၢ်ငါလၢၤဘၣ်. ကၠီသ့ၣ်ဖျၢၣ်န့ၣ် ပၢ်တဲတသ့လၢၤဘၣ်နၤ ပဃုအီၣ်တၢ်ဃုအီၣ်တၢ်ဃုထီဃုလီၤတၢ်မုာ်ဒီးက့ၤ အိၣ်ဝဲတနံၤဝဲတနံၤ တသီဝံၤတသီဒီး ဘၣ်တနံၤတခီန့ၣ် ပှၤကၠီသ့ၣ်ဖျၢၣ်ဒီးကၠီသ့ၣ်ဖျၢၣ်လီၤ ကၠါတၢ်လၢအမါနၤ. အတၢ်တဲအီၤပှၤတမ့ၢ်ဘၣ်နၤ ပှၤပိာ်မုၣ်ဘၣ်, တၢ်တဲအီၤပှၤယမါဧၢ, ယမါသးဘိသးခိၣ် မ့ၢ်သးလီၤကဲသးအဲၣ်ဒိၣ်ဒိၣ်သးကိၣ်လိာ်မး. အအံၤန့ၣ် နီၢ်တခီမ့ၢ်လၢ နကဲထီၣ်ပှၤကူပှၤကညီအံၤန့ၣ် နတၢ်မ့ၢ်တၢ်လၢ နမိၢ်သံလၢပၢ်သံကၠီအံၤန့ၣ် မ့ၢ်အစုလီၢ်ခီၣ်ခိၣ်လၢ အပာ်လီၤတဲာ်န့ၢ်နၤန့ၣ် မ့ၢ်တအိၣ်နီတမံၤဘၣ်. ယဲယကတဲနၤတီတီလီၤ. တခီမ့ၢ်လၢယကဲထီၣ်ပှၤကညီသ့ၣ်ညါလီၤသးလၢယမိၢ်ယပၢ်သံဝံၤအလီၢ်ခံန့ၣ် ပာ်တ့ၢ်န့ၢ်အလုၢ်နဲတခွံလီၤ. အမါတဲအီၤ ကပာ်တ့ၢ်မတၤဒုးအိၣ်လဲၣ် တသ့ၣ်ညါတၢ်နီတမံၤဧါန့ၣ်. တၢ်တဲအီၤမ့ၢ်ဘၣ်ပှၤမုၢ်ပှၢ် တၢ်လၢပကဲထီၣ်ပှၤဟီၣ်ခိၣ်ဖိအံၤ တမိၢ်သံလၢပၢ်သံကၠီဒုး တၢ်လၢစုလီၢ်ခီၣ်ခိၣ်ကပာ်လီၤတဲာ်ဝဲကအိၣ်တမံၤယဒီး မ့ၢ်ကျိၣ်မ့ၢ်ထး မ့ၢ်လုၢ်မ့ၢ်နဲ မ့ၢ်တၢ်ကူမ့ၢ်တၢ်သိး နဆိကမိၣ်ကွၢ်တထံၣ်. အဝဲန့ၣ်ပကၠါဝဲအမါန့ၣ် အမါန့ၣ်ဆိကမိၣ်ဆိကမိၣ် အမါတဲအီၤ နီၢ်ဘၣ်လံ နီၢ်ဘၣ်လံ ပှၤဖုပှၢ်, နလဲၤကွၢ်လၢတကံၢ်တၢၢ်ခီၣ်ထံးန့ၣ် အိၣ်မးတခွဲဃးသံလၢပျၢၤတဘ့ၣ်န့ၣ်. တၢ်တဲအီၤ ပှၤမုၢ်ပှၢ် တခွဲဧါ. အဝဲပလဲၤကွၢ်ဝဲဖု တခွဲတဘ့ၣ်ဒီးထီၣ်အံၣ်ထီၣ်ဃာ်ထီၣ်ကျးဝဲလၢပျၢၤဒီး တၢ်ပလဲၤမၤန့ၢ်ဝဲတခွဲဝံၤန့ၣ် ပၢ်တၢ်ပထူထူပှၢ်ပမၤကဆှဲကဆှီဝဲပၢ် ကၢ်ကၢ်နးနးဒီး ပကွၢ်ဝဲ တခွဲကနၣ်တဘ့ၣ်ဒုးဂ့ၤဒံးမုၢ်. အဝဲန့ၣ်ဒီးအလုၢ်နဲခူၣ်န့ၣ် အိၣ်ကဒီးတခူၣ်ဆ့ ကၠီသ့ၣ်ဖျၢၣ်န့ၣ် တဘျီန့ၣ်ဧါ တၢ်တဲအီၤပှၤမုၢ်ပှၢ် ခဲဂီၤဒုးယကလဲၤရူးအီၤကွၢ်ညါလၢထံခံထံၣ်ဧါ. အဃိန့ၣ်ဒီး ဂၢၢ်ဒီးဖီန့ၣ်ယမံၤမ့ၢ်ဂီၤဒီး မ့ၢ်နံၤဒ်နံၤညါဒီး ပကလဲၤလဲၣ်အီၤဒီးဘုဘ့ၣ်ဟုသးလၢတဝီပူၤန့ၣ် တဘျီန့ၣ်အဝဲအိၣ် ဒီးအမါန့ၣ်ပတီၢ်လီၤမံ ဒီးမါဝၤခံဂၤန့ၣ် မံ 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 မံတုၤလၢ ဆီတအိၣ်ဒံးဘၣ်န့ၣ် နကၠီသ့ၣ်ဖျၢၣ်န့ၣ်ဂၢၢ်ထီၣ်လံ. ကနၣ်ဝဲ ယကခီကနၣ်ကွၢ်ထံ ယမါဂၤယမၢလီၤတၢ်မၢမၤန့ၢ်ယၤတၢ်ဂီၤကဂၢၢ်ထီၣ်ကံဧါ. နကနၣ်တဘ့ၣ်အဖိတနၤ အမါတဂၤန့ၣ် ပပၢၢ်ထီၣ်န့ၣ်သီၣ်ပၢ တကဲမးတဟူဘၣ်န့ၣ် နပဘှ့ၣ်ဝဲပြံန့ၣ် တဘျီန့ၣ် လူထံတသီၣ် လူနိတသီၣ် ယီၤဖံဒါခိၣ်တသီၣ်ဘၣ် တပျ့ၤတပျ့ၤလၢဖီၣ်အတ့ၢ်အီၤတၢ်မံတခီလံ. နတဘျီန့ၣ် ပှၤဘိၣ်ထီၣ်ဝဲမ့ၢ်ခိၣ်ထံခိၣ်ဖဲန့ၣ်တဘိၣ်န့ၣ် ဟဲက့ၤလၢအဝၤခိၣ်ဒီန့ၣ် ဟဲက့ၤလၢအဝၤခိၣ်ဒီကလီၤလီၤဝဲ အဝၤသၢထံၣ်ဝံၤန့ၣ် တၢ်တဲအီၤပှၤ နၤအံၤန့ၣ် နနီၢ်ပၢ်တၢ်မ့ၢ်ဝါခိၣ်ထံဆံခိၣ်ဧၢ, ယဖိကလဲၤကူၣ်အီၤ ယဖိကလဲၤဃာ်အီၤ ယဝၤကလဲၤကူၣ်အီၤ ယဝၤကလဲၤဃာ်အီၤ ကလဲၤအီၣ်မ့ၤဒီးတၢ်ထံကစၢ် တၢ်တီကစၢ် ဒီးခူကစၢ် ဒီးပှၢ်ကစၢ် ဒီးသ့ၣ်ကစၢ် ဒီးကီၢ်ကစၢ် အံးဘၣ်ကွၢ်ဘၣ် ယဖိယဝၤ ထီၣ်က့ၤလၢတၢ်ဒိၣ် ထီၣ်က့ၤလၢတၢ်ထီ လီၤက့ၤလၢတၢ်နး လီၤက့ၤလၢတၢ်ဖှီၣ် ပထုကဖၣ်သးကမဲာ်တၢ်ဃဲးဃဲးဆွံ လီၤဝဲမ့ၢ်ဘိၣ်တဘိၣ်လၢဝၤခိၣ်ဒီန့ၣ် ကၠီသ့ၣ်ဖျၢၣ်ဃီကနၣ်ဃီ နသံထီမံဧၢ, နပိာ်မုၣ်တဂၤမံမုၢ်နၤခီ ကကွၢ်နမဲာ်တဘူၣ်ဒီးနကလုၢ်ဖျၢၣ် ယကနၣ်ဘၣ်ဘျဲလဲၣ်. တသ့ဘၣ်. တဘ့ၣ်အဖိန့ၣ် အမါကိးဂဲၤထီၣ် ပှၤဖုပှၢ် ဂဲၤထီၣ်ဃီ နတဲမၤအီၤတၢ်ဂီၤဒီး မံလံအီၤ. တဘျီန့ၣ်မံဒီး အဝဲန့ၣ်ပဂဲၤထီၣ် ဂဲၤထီၣ်တၢ်အီၣ်မ့ၤဒီးမါဝၤခံဂၤန့ၣ်ဝံၤ နကနၣ်တဘျီန့ၣ် ကၠီသ့ၣ်ဖျၢၣ်န့ၣ် ပဝံထီၣ်ဝဲထၢၣ်တူၢ်ခံတၢ် ဝဲဂီၤတကုာ်လါတကုာ် တၢ်ဆးကျးဝဲဒီးဃ့မုာ်ဃ့တဲာ်က့ၤလီၤ. တဘျီန့ၣ်ပထီၣ်ဝဲလၢထံခံတပၤန့ၣ် လဲၤကျီန့ၢ်ဝဲဝးဘျီလၢကၢ်ဘဲယဲၢ်တဘိန့ၣ် ခူၣ်ဝဲထီၣ်ကလဲာ်ပှဲၤအပီၢ်န့ၣ် ဝးထီၣ်ဝ့ၢ်နၤ လဲၤထီၣ် ထီၣ်တုၤလၢ ထံလၢထံအိၣ်အလီၢ်ဘျီန့ၣ် လၢပှၤတခွဲညၣ်သ့လၢကွံဝဲန့ၣ် ပကွၢ်လီၤဝဲကလၤကျီမံဧၢ နတၢ်ညၣ်န့ၣ်တဲတသ့လၢၤဘၣ်. အိၣ်ဝဲညၣ်မုၢ်ညၣ်လူၤညၣ်ဘံညၣ်ဆှဲးညၣ်ဆှါညၣ်စံၣ်ညၣ်ပၢကယဲၢ်မ့ၢ်ညၣ်န့ၣ် တၢ်တဲဝဲ 32 ကလုာ်န့ၣ် ထံကျါန့ၣ်ကွၢ်လီၤဝဲကွံပူၤန့ၣ်ပှဲၤထး သးခုဝဲဒိၣ်ကတၢၢ် အီအဖါပျဲၢ်ပာ်ဆဲထီၣ်ဝဲတကွဲဃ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 ဲ ကဲထီၣ်ဝဲဒၣ်ပျံၤအပီၤကၠးကၠးနးနး ဘျါထီၣ်ဝဲအဆးပကွံာ်လီၤဝဲဖျိ ညၣ်ပြါမးသဝး မ့ၢ်က့ၤစံၣ်လၢလၢၢ်ပူၤလၢလ့ပူၤလၢဖျဲၣ်လၢဖျိးသ့ၣ်ညါဘၣ် လီၤမၢ်ကျါ တခွဲပှဲၤကၠးန့ၣ်ဒီနံၤန့ၣ် ကနၣ်တလိၤညါဘၣ်ပထီၣ်လၢထး ထီၣ်တကွံ တခွဲခီလီၤ ထီၣ်ခံကွံဒီးတခွဲခီလီၤအံၤ ဟ့ၣ်နၤ, နမ့ၢ်ဒ်လဲၣ်နၤ, ပထီၣ် ထီၣ်ထီၣ်တုၤမးလၢ ကွံလၢကတၢၢ်တကွံလၢလ့ဖးဒိၣ်တလ့နၤခီၣ်ထံးန့ၣ် ကွံန့ၣ်လါယုၢ်ကလးဒီး ထီၣ်ဝဲန့ၣ် နတခွဲ တခွဲဒၣ်ဒီဒီနံၤမုၢ်ထူၣ်ဧၢ, ဖှ့သံထီမံဧၢ, မ့ၢ်ကျ့ၣ်ယမ့ၢ်ဘှါနၤ ဖးပျဲၢ်ပဘှါလီၤဝဲ မ့ၢ်ဘှီဝဲ ပအူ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 အီၤဝဲလၢကၠီပျီန့ၣ် ပကွံာ်လီၤကဒီးတခွဲန့ၣ်, ကွံာ်လီၤတခွဲန့ၣ် ညၣ်ပြါကဒီးဒ်လီၤလီၤ တဘၣ်တၢ်နီတမံၤဘၣ်. တခွဲတုၤလၢ မုၢ်ဃ့ၢ်လီၤမုၢ်ကလီၤနုာ်လီၤ. အဝဲဆိကမိၣ်ဝဲ ကၢလီၤကဒီးတခွဲတထံၣ် မ့ၢ်ဘၣ်ဘၣ်မ့ၢ်တဘၣ်က့ၤဝံၤလီၤနၤ မၤကဒီးလၢခဲဂီၤနၤ ကၢလီၤတခွဲဘျီ ကၢလီၤတခွဲဝံၤန့ၣ် ပှၤကနၣ်ဝဲအတၢ်လီၤဒါတုၤလၢ ထံကဒါလံခီခီတဘ့ၣ်အဖိဒီး တဘၢထၢၣ်ဘၢဆၢဘၣ် တၢ်တၢ်ကျီပျုၤကျီစၢဘၣ်နၤ ပထးအုးထီၣ်က့ၤတခွဲဒီးဆိကမိၣ်ကက့ၤဒီး ထးအုးဒီးဝဲအတၢ်ဘျးညါဆီ သံသူၣ်က့ၤဧၢ တခွဲဘျးကဒီးမတၤဒုလဲၣ်နၤအံၤ တခွဲတၢ်တုၤလၢ ယမါတၢ်အိၣ်တဘိန့ၣ်ဒီး ဝါ ယူၤဝဲနၤ ယူၤတကဲးကဲး ဟဲထီၣ်တကဲးကဲး အ့ဟ့ၣ် တခွဲကသီၣ်တဲနၤ ယူၤတကဲးကဲးဒီး ဟဲထီၣ်တကဲးကဲး ယူၤ ယူၤယူၤယူၤနၤ အ့ဟ့ၣ်နၤ တၢ်အံၤတၢ်နးတချုးလဲၣ်နၤ တၢ်ယမ့ၢ်ယူၤဒီးပျံၤကသီၣ်တဲာ် အပျံၤမ့ၢ်တသီၣ်တဲာ်ဒီးဘိကကၤ ပှၤ ဒီးတပျ့ၤပျ့ၤအတၢ်ဟဲထီၣ်ကဲးကဲး တပျ့ၤတပျ့ၤအတၢ်ဟဲထီၣ်တကဲး တပျ့ၤတပျ့ၤ ပှၤဖးဖီညီဖဲန့ၣ်ယူၤတုၤန့ၣ် နၤအါ ကွၢ်မၢတၢ်တတီၤအံၤဒုးယူၤတုၤနၤ ပိာ်ခွါဒံးချံပှဲၤခံပှဲၤ ပခးချ့တသးလၢဘၣ်ဘၣ် ဖးပျဲၢ်တခွဲလီၤဘျီ ဖးပျဲၢ်တခွဲလီၤဘျီလၢထံလာ်န့ၣ် ပကွၢ်ကီးဝဲသံသူၣ်က့ၤမဲာ်သးချံကျိာ်မးန့ၣ် လါပှဲၤပှၢ်န့ၣ် ပကစၢ်ကျီဘီထံၣ်ဝဲတရံၣ်ဖးဒိၣ်တဖျၢၣ်န့ၣ် တၢ်တရံၣ်တဖျၢၣ်န့ၣ် တၢ်တဲဝဲန့ၣ် ပကွၢ်ကစၢ်ကျီမံၤဧၢ ဘီကျံာ်ဘီကျူၣ်ဝဲဒၣ်န့ၣ် တဘျီန့ၣ် ပှ့ၤပာ်ယူၤထီၣ်ဝဲကုလုာ်ကုလုာ်န့ၣ် ယူၤထီၣ်ယူၤထီၣ်တၢ်တုၤလၢခိၣ်န့ၣ် ပှ့ၤကစၢ်ကျီမံၤကွၢ်ဝဲအပူၤ တၢ်ထူပှဲၤဝဲအပူၤန့ၣ် ဘီရဲၣ်ဘီရီၣ် ပ့ၢ်ကရံၣ်ထူဝဲဒီဖျၢၣ်ညါန့ၣ် အခိၣ်ဒူန့ၣ်ဃုကီး အထီခီန့ၣ်နွံပျၢ် ပှၤတဘျီန့ၣ် တၢ်စုကနီၤနီၤခီၣ်ကနီၤနီၤ တဲက့ၤတၢ်တထီၣ်တဲက့ၤတၢ်တသ့လၢၤဘၣ် နပမၤတဲာ်ဝဲဒၣ်အဝးတၢ်ဃဲးလီၤက့ၤတခွဲဃဲးဃဲးဝံၤန့ၣ် နဘံထီၣ်က့ၤတခွဲဃဲးဃဲး ဆှံလီၤဝဲအထၢၣ်ဖိန့ၣ် ပှၤတၢ်ပလဲၤမၤန့ၣ် ပလံၤမုၢ်ဆှီဘိတၢ်ဝံထီၣ်ဝဲလံ ဝံထီၣ်ဝဲန့ၣ် ပဟဲက့ၤမၤတခံခံ တခံခံန့ၣ် လီၤဃူလီၤဃံၤတၢ်ဝံစၢၤ ဝံစၢၤတၢ်ဃံၤ ဝံစၢၤပအူ ဝံစၢၤနၤတပျ့ၤ တပျ့ၤတပျ့ၤတုၤဝဲလၢအဟံၣ်ခီၣ်ထံးန့ၣ် တုၤဝဲလၢအဟံၣ်ခီၣ်ထံးန့ၣ် ပှ့ၤပာ်မုၢ်ပှၢ် ဝ့ၢ်ယမါ အမါဟီဒုးလၢဒၢးပူၤန့ၣ် ဟၢ မတၤလီၤ အါ ပှၤမုၢ်ပှၢ်ဧၢ ဒါလီၤချီၣ်ထူ ဒါလီၤချီၣ်ထူ ယဟဲက့ၤဝံထူ အမါတခီ အ့ဟ့ၣ်တၢ်တဲအီၤဒီးဖုပှၢ်န့ၣ် ဟဲက့ၤဝံထူအီၤ အၢ ယဟဲက့ၤဝံထူ ပှၤ တဘျီန့ၣ်တဲတသ့လၢၤဘၣ် အမါန့ၣ်ပာ်ဒါလီၤဝဲချီၣ်ထူဖဲန့ၣ်အဒၢးပူၤန့ၣ် အဝၤန့ၣ်ပာ်ကဲထီၣ်တုၤန့ၣ် ပၢ အမါဖးအုးဆၢဖုနၤ ပှၤ အဝဲပက့ၤလိလီၤဝဲကရံၣ်ပူၤန့ၣ် ပှ့ၤတဲတသ့လၢၤဘၣ် ထူန့ၣ်လီၤမးတကဘျး တကဘျး တကဘျးန့ၣ် လူလီၤဝဲဖဲန့ၣ်သၢတိၤလွံၢ်တိၤန့ၣ် အဒၢးပူၤန့ၣ် ပှဲၤထးထူလဲလဲအတၢ် မၤတလၢာ်ဒံးဘၣ် မ့ၢ်တဲတသ့လၢၤဘၣ် မ့ၢ်တၢ်ဆူးတၢ်တ့ တၢ်ကျိၤမုၢ်ကျိၤခံ ဒၢဖီခိၣ်ဒၢဖီလာ် လူဝဲထံန့ၣ် တၢ်တဲဝဲထူပှဲၤပှဲၤ ပှၤမုၢ်ပှၢ်ဧၢ သးခုဝဲဒိၣ်ကတၢၢ် ဒီးမၤဝဲခံဂၤန့ၣ် ပၢ ပစံးဘျုးစံးဖှိၣ်ဝဲထံကစၢ်ကီၢ်ကစၢ်န့ၣ် ပှၤ တၢ်တဲအံၤတၢ်ဟ့ၣ်ပှၤ နတၢ်ဟ့ၣ်ပှၤလီၤပာ်ဖုပှၢ် တၢ်ဟ့ၣ်ပှၤ ပပာ်ဘၣ်ဝဲလၢအလီၢ်ဃဲး ဃဲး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 န့ၣ် တဲတသ့လၢၤဘၣ် ကၠီသ့ၣ်ဖျၢၣ်န့ၣ် ပှၤကူၣ်ထီၣ်တၢ်လံ တၢ်အံၤဒုးပှၤကမၤအၢမၤသီယၤ ယမ့ၢ်အိၣ်လၢဒူပူၤသဝီပူၤ တၢ်အါတၢ်ဂီၤမးတဘၢဘၢဒုး တလိၣ်ညါဘၣ် ပကဘၣ်ပယီၤလီၤ. ဒီးမၤဝဲခံဂၤန့ၣ် တဲတသ့လၢၤဘၣ် နပဝံဆှၢဝဲက့ၤဝံပာ်ခူသူၣ်ဝဲလၢပှၤယီၤ ဝံပာ်ခူသူၣ်ဝဲတၢ်မၤဝဲအလီၢ်ဘံၣ်ဘံၣ်ဘၢဘၢက့ၤလီၤ. တၢ်ပာ်လီၤဝဲဒီးအထံၣ်ဒီးအကစၢ်က့ၤလီၤ. တၢ်ခူကစၢ်ကီၢ်ကစၢ်ဧၢ, အန့ၣ်အံၤကွၢ်န့ၢ်ပှၤပတၢ်ဂ့ၤ အံၤကွၢ်န့ၢ်ပှၤပတၢ်ဝါ, ဟ့ၣ်ပှၤကူၣ်တဂ့ၤ ဟ့ၣ်ပှၤဂၤတဂ့ၤ, ဒီးမ့မ့ၢ်မးလၢ နသူၣ်လိၣ်ထီၣ်သးလိၣ်ထီၣ်လၢနကဟ့ၣ်ပှၤဖှီၣ်ဖိယာ်ဖိဒ်သိးပှၤဒီးနဟ့ၣ်အီၤသ့, ဒီးမ့မ့ၢ်မးလၢပှၤတဂ့ၤပှၤတဝါန့ၣ် ဟ့ၣ်အီၤတဂ့ၤ ဒုးထံၣ်အီၤတဂ့ၤ ပာ်ခူသူၣ်န့ၢ်ပှၤန့ၣ်, တၢ်ပြံဘၢလဲၤဘၢဝဲမုၢ်နီၢ် ဒီးမၤဝဲခံဂၤန့ၣ် ပပျီလီၤဝဲလၢတဝီခးဃၢၤလၢ ပှၤဟံၣ်အဂၤတဟံၣ်န့ၣ်, နတၢ်တသီကျဲခံသီကျဲနၤတဘျီ, လဲၤဝဲတုၤလၢပှၤဟံၣ်န့ၣ် တဲတသ့လၢၤဘၣ် တၢ်တသီခံသီကျဲန့ၣ်, ပှၤလဲၤဝဲတုၤန့ၣ် ပပှ့ၤက့ၤကသ့ၣ် ပှ့ၤက့ၤကဆီ ပှ့ၤက့ၤတၢ်ဖိ ပှ့ၤက့ၤတၢ်လံၤ ပှ့ၤက့ၤဒၢး ပှ့ၤက့ၤလီၢ် ပှ့ၤက့ၤပျဲၢ် ပှ့ၤက့ၤဘီၣ်န့ၣ် ပှၤတဘျီန့ၣ် တပလ့ၤဝဲတထံၣ်န့ၣ် ပၢ တလီၤဆီဒီးပှၤသထ့ဖးဒိၣ်ဒီတဂၤညါက့ၤဘၣ် တၢ်တဲဝဲဒၣ်ပှၤ ကၠီသ့ၣ်ဖျၢၣ်ဒၣ်မါန့ၣ်, တ တဘျီညါန့ၣ် ပုၢ်နကနၣ်န့ၣ် မၤသ့အီၤသ့ဒၢတၢ်အိၣ်ဒၢတၢ်ယၢၤန့ၣ် တကးဒံးဘၣ်န့ၣ် နပှၤဖှီၣ်ဖိယာ်ဖိကယဲၢ်မ့ၢ်လၢဒူပူၤသဝီပူၤန့ၣ် ပှၤတအိၣ်ဒီးကၠီသ့ၣ်ဖျၢၣ်ဒီး ဒီမါဝၤခံန့ၣ် ပှၤဟ့ၣ်လီၤဝဲအသုသ့ၣ်တၢ်ထူးတၢ်တီၤထူဖိလွဲဖိန့ၣ် ပှၤကဲဒိၣ်ထီၣ်ရီကဒီးန့ၣ် မၤတၢ်န့ၣ် ပှၤဒီဟံၣ်ဒီဃီ ပာ်မိၢ်ပာ်ပၢ်က့ၤဝဲကၠီသ့ၣ်ဖျၢၣ် လၢကဘၣ်ကဲဝဲတဝီသးပှၢ်ဒီး ကၠီသ့ၣ်ဖျၢၣ်ကီမၤတဘၣ်ဒီး ပှၤပာ်လၢတဝီသးပှၢ်ဒီး အဝဲထီၣ်ဝဲတဝီသးပှၢ်လီၤ ကၠီသ့ၣ်ဖျၢၣ်န့ၣ် ထီၣ်သဝီသးပှၢ်န့ၣ် က့ၤတၢ်ဖံးတၢ်မၤမူဒါလၢလီၤတိၢ်လီၤဆီဒိၣ်ဘၣ် အိၣ်ဝဲဒ်သိးဒီးပှၤယိယိဖိတဂၤက့ၤလီၤ. အိၣ်ဒၣ်တဘျီတခီၣ်ဒီး ပှၤဟဲဃ့တၢ်ဟ့ၣ်ကူၣ်ဟ့ၣ်ဖးလၢအအိၣ်န့ၣ် ကၠီသ့ၣ်ဖျၢၣ်န့ၣ် မူဒါအိၣ်ဒၣ်ကန့ၣ်လီၤ. ကွၢ်ဒံၣ်ကွၢ်ဖိ ကွၢ်ဖိကွၢ်လံၤန့ၣ် ဒီးကၠီသ့ၣ်ဖျၢၣ်န့ၣ် ပအိၣ်တၢ်န့ၣ် ပတသးပ့ၤနီၣ်ကဒီးတဝီသးပှၢ်တဂၤန့ၣ်ဘၣ်. မၤလီၤလီၤဝဲဒံၣ်အဖိမၢပှၤလဲၤကိးတဝီသးပှၢ်န့ၣ် မၢပှၤလဲၤကိးတဝီသးပှၢ်တဘျီန့ၣ် ပှၤ တဝီသးပှၢ်လၢန့ၣ်အတၢ်ဟဲန့ၣ် အတၢ်ဟဲတဘျီန့ၣ် ပကွၢ်ဝဲသံသူၣ်က့ၤ ဒီးယဖိဒိၣ်ဖုဖါသ့ၣ်ဖျၢၣ်အံၤ ကစၢ်ကျီမံတၢ်တဲအီၤဒီးဖိဒိၣ်ပှ့ၤ နမၤနဟံၣ်နဃီကျါနတၢ်န့ၣ် ဟုနလဲၤမၤဒ်လီၤ. တဝီသးပှၢ်ဒီး ကးဝဲကၠီသ့ၣ်ဖျၢၣ်ဒီး ကၠီသ့ၣ်ဖျၢၣ်န့ၣ် တဲပျးလိၤလိၤဘျၢဘျၢလီၤ. တၢ်တဲအီၤဖါတံၢ်ဧၢ ယဲဒၣ်ဒ်ယတဲနၤအသိးလီၤ. ယဖိၣ်ဃဲယလီၤမိၢ်တၢ်တအိၣ်တၢ်တယၢၤဘၣ်, တၢ်ဂ့ၤန့ၣ်တၢ်လၢယမၤ, တၢ်ဝါန့ၣ်တၢ်လၢယမၤ, အဲၣ်ယၤကွံယၤ ဆူးတၢ်ဆူးမုၢ်ဆူးတီယၤ ဆိၣ်ဂ့ၤဆိၣ်ဝါယၤ, ဒီးတၢ်လၢတၢ်ဂ့ၤလၢနီၢ်ဖိကၠီဖိ တၢ်ဂ့ၤန့ၣ်တၢ်လၢပှၤဒီမါဒီဝၤန့ၣ်, ပှၤမ့ၢ်ဃူပှၤမ့ၢ်ဖိးန့ၣ် တဖျိပှၤကၠိဘၣ်, ပှၤမၤဝဲအီၣ်ဝဲသ့န့ၣ် တၢ်ဂ့ၤဝဲလီၤ. ဒီးတံၤတဝီသးပှၢ်တၢ် နအဲၣ်ဘၣ်မၤယၤလၢအခီၣ်ထံးခီၣ်ဘိဒီး က့ၤကိးနဒံၣ် က့ၤကိးနဖိ, က့ၤကိးနဖိ က့ၤကိးနလံၤန့ၣ် လၢအသူၣ်အိၣ်သးအိၣ်ဘၣ်သးနးလၢယၤဒီး ဟဲပျီလၢယဒူယတဝီန့ၣ် သုတဘၣ်နးဘၣ်ဖှီၣ်ဘၣ်. တဝီသးပှၢ်ပသးခုဝဲဒိၣ်ကတၢၢ် ပက့ၤကိးဝဲဒံၣ် က့ၤကိးဝဲဖိ ကိးဝဲအဖိအလံၤန့ၣ် တၢ်ဟဲဝံၤ အတၢ်ဟဲဝံၤန့ၣ်ဟဲလၢာ်, အိၣ်တ့ၢ်တနီၤလၢပှၤသထ့လၢပှၤမၤသ့အီၤသ့တနီၤန့ၣ်လၢအကျါဒီး နသဝီသးပှၢ်န့ၣ် က့ၤက့ၤက့ၤတဲဝဲဘၣ်ဃးလၢဖါသ့ၣ်ဖျၢၣ်အဂ့ၢ်အကျိၤန့ၣ် လၢတဝီပူၤန့ၣ် အိၣ်ဒီးလၢပှၤအူတၢ်လိၣ်တၢ်သ့ဖါတံၢ်တဂၤဒီး ဖါတံၢ်ယၤန့ၣ်န့ၣ် အ့ဟ့ မ့ၢ်ဘၣ်လၢနတၢ်တဲအီၤတဝီသးပှၢ်, ပှၤတဂၤန့ၣ် ပှၤလၢညါပှၤဖှီၣ်သံလၢဖုရံမုၢ်ကၠိလံဒီး နတဲမၤဝဲတနံၤမးတအိၣ်ထီၣ်ရီၤဟးဒီးယဘၣ်နးလဲၣ်နၤ ဖါတံၢ်ယၤန့ၣ် အ့ဟ့န့ၣ် ကနၣ်လိၤညါဒၣ်တဲ မ့ၢ်န့ၣ်တဝီသးပှၢ် ဘၣ်လဲၤဟးအိၣ်ကိးစးတဘၣ် တၢ်တဲလဲၤသ့သု, ဖါတံၢ်အူတၢ်လိၣ်တၢ်သ့တဂၤန့ၣ် လဲၤလၢပှၤကျါန့ၣ်, လဲၤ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 လၢပှၤကျါန့ၣ် ပှၤလဲၤဝဲတုၤ, လဲၤဝဲတုၤတဘျီန့ၣ် ပှၤကွၢ်ဝဲတပှၢ်တၢၢ်နၤ ပှၤလဲၤထိၣ်ဂံၢ်ထိၣ်ဆံးလၢမဲာ်န့ၣ် တဲတသ့လၢၤဘၣ်, လဲၤတဲလီၤဝဲအတၢ်နးတၢ်ဖှီၣ်န့ၣ် ကၠီသ့ၣ်ဖျၢၣ်န့ၣ် နမ့ၢ်ပှၤတဂၤလၢပာ်ပှၤတၢ်ကမၣ်ဘၣ်, တၢ်ပှၤလဲၤဃ့အတၢ်ဒီး တၢ်တဲအီၤဒီးဖါတံၢ်, ဒီးနမ့ၢ်မၤဒီးကတီၢ်မ့ၢ်ဂ့ၤ, ယတခွဲးဒီးအပျံၤန့ၣ် တဘျီန့ၣ် ပှၤန့ၣ် အဝဲပန့ၢ်က့ၤဝဲပှၤတခွဲးန့ၣ်န့ၣ် နတၢ်ဖိဖါသ့ၣ်ဖျၢၣ်ဒုးပိာ်ကွၢ်ယၤက့ၤမး ပလဲၤမၤဒီးဝဲလၢပှၤလီၢ်န့ၣ်, က့ၤဝဲလၢအဒၢးန့ၣ်, က့ၤဝဲလၢအဒၢးန့ၣ် ပှၤတဲတသ့လၢၤဘၣ်, ဖါတံၢ်လၢအူတၢ်လိၣ်တၢ်သ့တဂၤန့ၣ် အိၣ်ဝဲဒၣ်မါတဂၤက့ၤ, အမါတဂၤန့ၣ်ဒုး ပှၤပှၤကိးလၢနီၢ်အ့န့လီၤနၤဧၢ, အမါတဂၤန့ၣ် အ့န့တၢ်ဆူၣ်ရၣ် တၢ်တဲဝဲဒၣ်, အဝဲန့ၣ်အ့န့တၢ်တပှၢ်တၢၢ်န့ၣ် ဒီနံၤဒီဟါအ့န့တၢ်ကဲလီၤ, တၢ်မ့ၢ်သးဖါတံၢ်တဂၤန့ၣ်ဒုး အဝဲအိၣ်ညီနုၢ်ဝဲဒၣ်မါလီၤဒုး, အမါန့ၣ်အ့စူၣ်အ့န့ဘၣ်ဆၣ်သနာ်က့ဒုး တူၢ်ဝဲသ့လီၤမး, တၢ်ပှၤမုၢ်ပှၢ်ဒီးမၤဘၣ်အါအါဂၤအမံၤအမံၤဒီး ကၠီသ့ၣ်ဖျၢၣ်န့ၣ် ပှၤအကစၢ်ခီဒုးအိၣ်မုာ်အိၣ်ခုၣ်, မၤမုာ်အီၣ်ဝံၤဝဲန့ၣ်, တဘျီန့ၣ်တဲတသ့လၢၤဘၣ်, နကနၣ်မုာ်ဆ့ၣ်နီၤန့ၣ် ပှၤဖါတံၢ်ဂၤန့ၣ်လဲၤဝဲလၢအလီၢ်န့ၣ်, ဖါတံၢ်ဂၤန့ၣ်လဲၤဝဲလၢအလီၢ်န့ၣ် တၢ်တဲဝဲပှၤမ့မ့ၢ်လၢ အမါတခီန့ၣ် အိၣ်လၢခံတၢ်ဒၣ်ဒၢးဒံးဆံးဖၢစဲးပၠးန့ၣ် ပှၤမုၢ်ပှၢ်တနီၤသးထီၣ်တၢ်ဆူၣ်နၤ အ့ဟ့ဒီးဆဝံဒီးမဲာ်အဖါဒုးလဲၤဒီးဖဲလဲၣ်ဟု တၢ်ဖံးအိၣ်တၢ်မၤအိၣ်ဘၣ်ကွၢ်ဒံးကွၢ်ဖိဂၢၢ်ထၢၣ်မးလၢဂီၤလၢဂီၤအီၣ်ဒီးမ့ၤအီၣ်ဒီးထံဝံၤဒီးဟးတိကျိဟးဘါမံ ဟးဆှဲးက့ၤတၢ်ပူၤ ဟးဆှဲးက့ၤတၢ်ဖံး ဟးဆှဲးက့ၤတၢ်မၤဟု မၤသးအီၣ်မၤမ့ၤဒီးထံအီၣ်က့ၤဒီးတဘံၣ်လီခီကၠီဖံလံန့ၣ် အဝဲသးထီၣ်အဝဲဒီဒီတနံၤကျၢၤ ဘၣ်ကွၢ်ဖိဂၤအါနၤ ဖိတၢ်အိၣ်သၢဂၤလွံၢ်ဂၤက့ၤ ဖါတံၢ်တၢ်အူတၢ်ပီသရၣ်ဖါတံၢ်ဂၤန့ၣ် အဝဲန့ၣ်လုၢ်အီၣ်သးသမူန့ၣ် မၤဘျါတၢ်လီၤပှၤ ကူတၢ်ဘျါတၢ်န့ၣ် ပှၤန့ၢ်ကျိၣ်န့ၢ်စ့န့ၣ် မၤထီၣ်အီၣ်ထီၣ်န့ၣ် လၢတၢ်ဂ့ၢ်အဃိဝဲန့ၣ်က့ၤလီၤ. တၢ်အူတၢ်လိၣ်တၢ်သ့ဝဲန့ၣ် အဝဲန့ၣ်ပလဲၤမၤဝဲလၢပှၤလီၢ်န့ၣ် လဲၤမၤဝဲလၢပှၤလီၢ်ဒီး အတၢ်ဘၣ်ဝဲကရံၣ်ကဒီးတဖျၢၣ်က့ၤ အတၢ်ဘၣ်ဝဲလၢသ့ၣ်တၢ်တဖျၢၣ်န့ၣ် အတၢ်ဘၣ်ဝဲသ့ၣ်တၢ်တဖျၢၣ်န့ၣ် တၢ်တဲဝဲပှၤသ့ၣ်တၢ်တဖျၢၣ်န့ၣ် ဒုးဃးဝဲလၢပျၢၤန့ၣ် သ့ၣ်တၢ်တဖျၢၣ်န့ၣ် ဃးဝဲလၢပျၢၤဘၣ်ဆၣ်သနာ်က့န့ၣ် ပှၤဖးပျဲၢ်ထီၣ်ဒီးကွၢ်လီၤဝဲအပူၤန့ၣ် ပုၢ်ကစၢ်ကျီမံၤဧၢ စ့လဲၤလဲၤတၢ်တဲဝဲဒၣ်ပုၢ် စ့န့ၣ်အိၣ်မးတကဘျၣ် တကဘျၣ် တကဘျၣ်န့ၣ် နတၢ်ပှၤတဲညီဝဲလၢအထီက့ၤလီၤ. ပှၤတဲညီဝဲဒီးကဆူးဒီးကဒ့က့ၤဘၣ် လဲၤဝဲကွံတကွံန့ၣ်တဖျၢၣ်ဃီက့ၤလီၤ ဖါတံၢ်ဂၤန့ၣ် တၢ်ဟ့ၣ်အီၤလၢစ့န့ၣ် ပှၤမၤန့ၢ်က့ၤပှၤတခွဲးဃဲးဃဲးဃဲးန့ၣ် ဟဲက့ၤညါမးထၢၣ်နၢၣ်ထၢၣ်နၢၣ်ထၢၣ်နၢၣ်န့ၣ် ဟဲက့ၤဝံဝဲဒီးသ့ၣ်တၢ်ဖးဒိၣ်ဖဲန့ၣ် ဟဲက့ၤတုၤလၢ ဒီးခီၣ်ထံးန့ၣ် ဧၢ ပှၤမုၣ်ပှၢ်, ဧၢ ပှၤမုၣ်ပှၢ်, အမါတခီန့ၣ်အိၣ်လၢဒၢးပူၤန့ၣ် တၢ်တဲအီၤဆွံတရ့ဆးဆွံဖးထွံဒီးမဲာ်ဟု နဟဲက့ၤကိးမတၤဒ်လီၤ. နအိၣ်ဒီးနတၢ်ဖံး နအိၣ်ဒီးနတၢ်မၤ နတၢ်အံၤဒံးဟီၣ်ဖိကိးနမဲာ်ဘျီၣ် နစုတူာ်ခီၣ်ကၤဟီ နဟဲက့ၤကိးမၤမတၤဒ်လၢဟံၣ်လၢဃီလဲၣ်ဟု နဟဲက့ၤမၤမတၤဒ်လီၤ. နဟးဃုနဒုး နဟးဃုနဒါ လဲၤက့ၤအီၤလၢနလီၢ်ခံ လဲၤက့ၤအီၤလၢဘီၣ်သိၣ်ကျါတၢ်သူကျါ, နဘီၣ်သိၣ်အ့ၣ်တၢ်သူဖးအုးဒၣ်ဝဲနၤန့ၣ် ဟဲက့ၤလၢဟံၣ်လၢဃီတဂ့ၤ. အတၢ်တဲအီၤပှၤမုၣ်ပှၢ်ဧၢ တဲအံၤဒ်န့ၣ်တဂ့ၤ ပကဲဒိၣ်ကဲထီလံ ယဟဲက့ၤဝံစ့န့ၣ်, ပှၤဟးဂီၤသံ နဟးတၢ်တမုာ်ထူၣ် နကဟဲက့ၤဝံလၢစ့, တဲတဂ့ၤ နဟဲက့ၤယီၤသ့ၣ်တၢ်ဃးသံန့ၣ်, ဝဲက့ၤထီၣ်ထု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 , က့ၤထီၣ်တုၤဆိကမိၣ်ကလူလီၤပၠးအမါဒီး ကွၢ်လီၤဝဲအီၤသ့ၣ်တၢ်ဖျၢၣ်န့ၣ်, အပူၤန့ၣ်အိၣ်မးထံန့ၣ် တၢ်ဟီၣ်ခိၣ်ကဘုးလၢၢ်ကဘုးလ့ကဘုးန့ၣ် ဖးပျဲၢ်ဆ့ၣ်နီၤကရူၢ်, ပှၤသးထီၣ်အမါလံ, နသးထီၣ်အမါန့ၣ် ပှၤမၤတဘၣ်က့ၤဘၣ်, မၤ တဘျီန့ၣ် ပာ်လုၢ်ပာ်ကဲဝဲက့ၤဘၣ် တၢ်တဲဝဲဒၣ် ဆိကမိၣ်ဝဲလဲၤဟ့ၣ်က့ၤညီဝဲထံၣ် လဲၤဟ့ၣ်က့ၤပှၤကစၢ်န့ၣ် မုၢ်ဆ့ၣ်န့ၣ်, လဲၤဟ့ၣ်က့ၤပှၤကစၢ်န့ၣ် ပှၤတၢ်ပာ်သးလီတၢ်ကဒီးက့ၤ, တၢ်တဲဝဲဒၣ် တၢ်တဲအီၤဖိဒိၣ်, နတမံၤဂ့ၤတမံၤဂ့ၤဒီးဖါတံၢ်တဲအၢ, မ့ၢ်နအိၣ်မးဒီးနတၢ်ထူးတၢ်တီၤဒုး မ့ၢ်နဟ့ၣ်ညီဖါတံၢ်တစဲးဖိအံၤနၤ တၢ်ဟ့ၣ်အီၤက့ၤ, မၤဃးလၢထူဖိလွဲဖိန့ၣ် ငါတၢ်ဟ့ၣ်အီၤန့ၣ် တၢ်တဲဝဲဒၣ်ဖါတံၢ်တဂၤန့ၣ်ဃီဒုး အထၢၣ်နၤခံဖျိကဒီး ဝဲတဂၤန့ၣ်, အကဟ့ၣ်လီၤက့ၤဝဲတခွဲပျံၤန့ၣ် ပှၤဟ့ၣ်အီၤထူဖိလွဲဖိတရၢန့ၣ် ဖးအါညါက့ၤလၢအထၢၣ်ပူၤန့ၣ် ပှၤဘၣ်ဒီး ယဲၢ်နံၣ်ဃုနံၣ်ဒုးအီၣ်ဝဲသ့လီၤ. အဝဲပဟဲက့ၤလၢကျဲခါန့ၣ်, ဟဲက့ၤလၢကျဲခါန့ၣ် အထၢၣ်ခံဖျိဒီးတၢ်ဒ်သိးလၢ တၢ်ထူးတၢ်တီၤထူဖိလွဲဖိတရၢန့ၣ် တၢ်လီၤတဲာ်ဝဲထုထုထုန့ၣ်, လီၤတဲာ်လီၤဒုးတၢ် ဒ်သိးလၢပှၤဖှီၣ်ဖိယာ်ဖိတနီၤနီၤသ့ၣ် အပှၤထံၣ်ပှၤထၢဝဲသု, တၢ်လီၤတဲာ်လၢကျဲမုၢ်ခိၣ်ညါန့ၣ် သုသ့ၣ်ပာ်ဝဲလၢတၢ်ဟ့ၣ်သါလီၤမး, ပှၤထံၣ်ပှၤထၢတၢ်လၢကၠီ, ဖါတံၢ်န့ၣ်က့ၤတုၤလၢအဒၢးဒီးကွၢ်လီၤထၢၣ်ပူၤအါ, ဆွံ တၢ်တအိၣ်တၢ်နီတမံၤဘၣ် နၢ်ပၢၢ်ဒီးဖါသ့ၣ်ဖျၢၣ်လံနၤဝဲနၤ, လၢ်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  ဖါသ့ၣ်ဖျၢၣ် ဖါသ့ၣ်ဖျၢၣ် နကအီလံာ်မၤယၤတဘၣ်ဘၣ်အံၤ ဟု တကမၤတထံၣ်, မၤနၤဝဲနၤပှၤ, ခီဝဲလၢမုၢ်နၤခီ, ခီဝဲလၢမုၢ်နၤခီ နကနၣ်ပှၤတၢ်ဖိမါမံမုၣ် နဝဲပလဲၤဝးလီၤဝဲလၢ အဒၢးခါဖိတဖျၢၣ်လၢပှၤတ့ဝဲလၢ ပကတဲမးဒၢးခါလီၤဆီဆီလၢအဝဲပှၤလဲၤဝးလီၤဝဲတအဲၣ်ဝဲနီတဂၤဘၣ်န့ၣ် လဲၤဝးလီၤဝဲလၢအဒၢးခါတဖျၢၣ်န့ၣ် ဒိဝဲထီၣ်ဝဲမှံဒဲး ပှၤဒိဝဲထီၣ်ဝဲပနဲဃီလံ ဒိဝဲထီၣ်ဝဲဝံၤန့ၣ် နထးအုးထီၣ်ဝဲဒၣ်လၢ နသ့ၣ်တၢ်ဖဲန့ၣ်တဖျၢၣ်န့ၣ် ထးအုးထီၣ်ဝဲလၢကျီၢ်ဘ့ၣ်တက့ၢ်နၤ, ကျီၢ်ဘ့ၣ်တက့ၢ်န့ၣ် တၢ်တဲဝဲဒၣ်ပှၤနီၤ ဃ့ဒုးဃ့ထးဖးယံာ်လံ ကျီၢ်ဘ့ၣ်တက့ၢ်န့ၣ် အလိၤန့ၣ်အ့ကွဲးပှဲၤပှဲၤ, ဝဲဖးပျဲၢ်ထးအုးထီၣ်ဝဲဒၣ်န့ၣ် တၢ်တဲဝဲဒၣ်ထးအုးထီၣ်ဝဲဒၣ်ထးဖိဖဲန့ၣ်နွံဘိ ဆီလီၤလၢ ပာ်လီၤဝဲလၢကျီၢ်ဘ့ၣ်ခိၣ်ဃဲ ဖးပျဲၢ်ဆ့ၣ်နီၤဂီၤက့ၤလီၤခီၣ်ရူဒီးတၢ်အူတၢ်ပီလံ, နနံနူ နံနူနံနၤပှၤ, ရူရူတဘ့ၣ်အဖိန့ၣ် ကလံၤန့ၣ်ဟဲအူမးကသုၣ်, ကသုၣ်တဘ့ၣ်အဖိန့ၣ် တၢ်ထီ တၢ်ဖးဖီတလီၤ, မးနကျီၢ်ဘ့ၣ်တထးနွံဘိန့ၣ် တုၤလၢအတၢ်လီၤမၢ်ဒံးပှၤတၢ်တဲဝဲတဘ့ၣ်အဖိလၢ န့ၣ်ဟီန့ၣ် ပှၤဖး အဝဲဒၣ်ကၠီသ့ၣ်ဖျၢၣ်န့ၣ်သု, ကၠီသ့ၣ်ဖျၢၣ်န့ၣ်ဘၣ်ဝဲလၢ ပမံဝဲအ့စ့ဘဲဒီး ဝဲတဘျီညါဒုးအမါဒုးပှၤဂ့ၤသံဝါသံနၤ မံဖီဟုအမါအဲၣ်ဒိးအမါဂ့ၤကတၢၢ်, တၢ်မါဃီတၢ်တၢ်, တုၤလၢမၤသ့အီၤသ့တဘျီတၢ်ပှၤ တၢ်ပှ့ၤက့ၤတၢ်ကူတၢ်ကၤ ပှ့ၤက့ၤပသံနၢ်ဒံးထံဖှံ တၢ်ပှ့ၤက့ၤနံၣ် ပှ့ၤက့ၤဆ့ ပှ့ၤက့ၤလုၢ် ပှ့ၤက့ၤဘဲ, မၤဝဲသ့ကနၤက့ၤလီၤ. မံ ဒီးမၤဝဲခံဂၤန့ၣ် နပျဲၢ်အဘီၣ်ဃီဒုး ပမံဝဲလၢအလီၢ်အကျဲန့ၣ် မံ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 တဘ့ၣ်အဖိနၤ တၢ်ဟဲပလီၤဖျီၣ်မးကၠီသ့ၣ်ဖျၢၣ်န့ၣ် ဖူ လီၤဖျီၣ်ဖူနၤ ဝဲပဂၢၢ်တရီၣ်န့ၣ် ဟဲဖဲပဂံၢ်တၢ်တဘျီဃီလံ အ့ ကိးပသူထီၣ်လံ အ့ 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 အမါတခီပဖုသံပျီၢ်ဂီၤပဂၢၢ်ဒီးဝဲန့ၣ် ပှၤဖုပှၢ်နဘၣ်မတၤလဲၣ်. ကၠီသ့ၣ်ဖျၢၣ်န့ၣ် ပဖီၣ်လီၤဒၣ်ဟဲဖဲန့ၣ် အ့ ကိးအူဒၣ်လဲၣ်. ပှၤဘၣ်သးထီၣ်တဟးလီၤအသုနၤ တခွ့လီၤလဲၤလၢတဟးလီၤတဟဲလီၤ. ဘၣ်သးအီထံအီထံတလီၤမး အီမ့ၤအီမ့ၤတလီၤမး ဘၣ်ဟဲဖဲန့ၣ်ဆါကိးအူညါ နတဘ့ၣ်အဖိလၢနၤ အီဟဲဖဲန့ၣ်တၢ်တဲဝဲ အတၢ်ဟဲကၠိမိၢ်ဒီးမး ယူၤယူၤနၤ ဟဲဖဲန့ၣ်ဟဲဒိၣ်ဒီးနၤဧၢ, ဝ့ၢ်တဘျီန့ၣ် အမ့ၢ်အပျဲၢ်အဘီၣ်အပှ့ၤပှၤကတၢၢ်ဒ်နၤဧၢ, ဝ့ၢ်ဒီးသထ့ဖးဒိၣ်နဘၣ်မနုၤလဲၣ် ကၠီသ့ၣ်ဖျၢၣ်, အမါခီန့ၣ် သီၣ်ဝ့လ့ဝါလီၤဒုးပှၤ အဖါတံၢ်လၢတဝီသးပှၢ်န့ၣ်ကဟဲက့ၤလီၤ, ဟဲလဲၤကွၢ်ဝဲ ဟဲလဲၤကွၢ်ဝဲဒၣ်တၢ်တဲဝဲပှၤဖါတံၢ်ဧါန့ၣ်တၢ် ကဲကဒီးပှၤကညီလၢတၢ်လဲၤခီဖျိအိၣ်, ဒီးတၢ်တဲဝဲပှၤဖါတံၢ်တဝီသးပှၢ်န့ၣ်ဒုး မ့ၢ်ဘၣ်ဃးလၢတၢ်အူတၢ်ပီတကပၤဒုး ဖးန့ၢ်ယလီၤနၤဧၢ, အဝဲပကွၢ်ဝဲဃဲ ဃဲဃဲအါ တၢ်တဲအီၤဖိဒိၣ်ကၠီသ့ၣ်ဖျၢၣ်ဧၢ ဘၣ်ဒီးနၤအံၤပှၤအူနၤပှၤလိၣ်နၤသ့နၤ, ဒီးကၠီသ့ၣ်ဖျၢၣ်ကွၢ်ဒီးတဝီသးပှၢ်မဲာ်လံ ဖါတံၢ်တဝီသးပှၢ်ဧၢ, မ့ၢ်မတဂၤလၢအူယၤလိာ်ယၤဂၤလဲၣ်. ယကဲထီၣ်ပှၤကူပှၤကညီ ယတမၤအၢမၤသီမၤတရီတပါ မၤဆူၣ်မၤကၠီ ဟံးန့ၢ်ဆူၣ်ဖီၣ်န့ၢ်ဆူၣ် ပှၤတၢ်နီတမံၤနီတဂၤနီတမံၤ, ဂုာ်န့ၢ်ပှၤတၢ်လူၤန့ၢ်ပှၤတၢ်ဒီး ပှၤတသူၣ်ထီၣ်သးဟ့မၤယၤနီတဂၤလဲၣ်. ဒီးမတၤတဂၤလဲၣ်နၤ ကအူယၤလိာ်ယၤန့ၣ်, ဟု တဝီသးပှၢ်ကနၤဒီး အတၢ်တဲအီၤဖိဒိၣ်သ့ၣ်ညါက့ၤဘၣ်နၤ, ပဝဲ မံနီၤထံၣ် မံနီၤထံၣ်, လၢမုၢ်ခံတၢ်နၤန့ၣ် သီၣ်ဝ့လ့ဝါလီၤက့ၤလီၤ. တဘျီန့ၣ် ပှၤဖါတံၢ်တဝီသးပှၢ်တဂၤန့ၣ် တၢ်တဲဝဲဒၣ်ပှၤ နဝဲမၤန့ၢ်ဝဲထံအူထံပီတခွးနၤ, မၤန့ၢ်ဝဲထံအူထံပီတခွးန့ၣ် တဘ့ၣ်အဝဲန့ၣ် ရူးလီၤဝဲတၢ်အူတၢ်ပီနံၤနူနံၤနူန့ၣ် ကဲဖိဒိၣ်အီလီၤနၤ, ပှၤတၢ်အီလီၤဝဲတဘျီန့ၣ် ဟၢဖၢန့ၣ်မၤသးအံးထွံကိးညါလီၤတစဲးနၤ. တဘျီန့ၣ် အဝဲတဝီသးပှၢ်ကွၢ်ဝဲ ဟၢဖၢဒၣ်တၢ်ဟဲထီၣ်မးယူၤယူၤန့ၣ် ဒ်သိးမးလၢထးဆဲးအတၢ်ယံၤလီၤ. အတၢ်န့ၣ်ပှံၤအံၤထုးမးက့ၤနၤ, အတဝီသးပှၢ်ကွၢ်ပှၤအူအီၤလိာ်တဂၤဒီး မ့ၢ်မတၤတဂၤဒီးလဲၣ်နၤ, ဘၣ်နီတမံၤဘၣ်, မၤသ့လီၤ. ကဲကဲကဲ တၢ်တဲအီၤဖိဒိၣ်မုၣ် နလဲၤမၤန့ၢ်ဖါတံၢ်နီၢ်ထူၣ်တမီန့ၣ်ဒံး. တဝီသးပှၢ်န့ၣ် ပှၤလဲၤဟံးနီၢ်ထူၣ်ဝံၤန့ၣ်, ကဲ တၢ်တဲအီၤဖိဒိၣ် ဖါတံၢ်ကယၤနီၤ, အဃိန့ၣ်နတူၢ်ဆါနသးတစဲးဖိ, ကဲဖိဒိၣ်သ့ၣ် နသုဟဲဖီၣ်တံၢ်ဂၤ နသုသထ့ဖးဒိၣ်ဂၤဒံး, ဝံၤအပျဲၢ်အဘီၣ်ဟဲဖီၣ်တံၢ်ဂၤဝါဆွါ, ဘျီနမ့ၢ်လၢကၠီသ့ၣ်ဖျၢၣ်ခီဒီး ပမံနီၤဝဲဘျၢတူညူ, နကနၣ်တဝီသးပှၢ်န့ၣ် ပှၤတၢ်ပာ်ရူးဒီးဝဲတၢ်အူတၢ်ပီန့ၣ် နံၤနူနံၤနူနံၤနူတဘ့ၣ်အဖိန့ၣ် ပအူလီၤဖဲန့ၣ် ပှၤဖဲခိၣ်န့ၣ် အူပှၤနၤ နပဒွံထီၣ်ဝဲထူၣ်ဖဲန့ၣ်တကၢန့ၣ်, အရူးလီၤဝဲတၢ်အူတၢ်ပီနံၤနူနံၤနူနံၤနူတဘ့ၣ်အဖိန့ၣ် တဲတသ့လၢၤဘၣ်. ပှၤန့ၣ်ဒ်သိးလၢပှၤနၢ်ကၠီသ့ၣ်ဖျၢၣ်ဟၢဖၢလိၤန့ၣ် ပှၤတၢ်ကစၢ်ကိးပသူညါဧၢ, န့ၣ် ဟၢဖၢလိၤန့ၣ် ပှၤထးန့ၣ်မ့ၢ်ထီၣ်ဆဲးတထံၣ်ထီၣ်ထီထံၣ်န့ၣ်, ဖါတံၢ်တဝီသးပှၢ်ကွၢ်ကွၢ်ဝဲထးတရၢတၢ်အိၣ်ဖှိၣ်မးတီတီ ခဲန့ၣ်အဒ့ခိၣ်ထီၣ်န့ၣ်, ဖါပျဲၢ်ကဝီၤလီၤဝဲထူၣ်ဖဲန့ၣ်တကဝီၤန့ၣ် ရူးလီၤဝဲတၢ်အူတၢ်ပီနံၤနူနံၤနူ အူဖး ထးရၢန့ၣ်အိၣ်ညါမးပုၢ်ဆိၣ်ပၠူလီၤ. ကၠီသ့ၣ်ဖျၢၣ်အမါန့ၣ်တၢ် မဲာ်ထံမိၢ်ပှၢ်ကးမးက့ၤလီၤ, တၢ်ကဲထံၣ်ဘၣ်နီတဘျီက့ၤဘၣ်နၤ. တဘျီန့ၣ်တဝီသးပှၢ်န့ၣ် တၢ်တဲဝဲကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ဖီတံၢ်ဂၤမ့ၢ်ဃံနီၤ ကဲဖိဒိၣ်မုၣ် နမၤန့ၢ်ဖါတံၢ်နီၤတလူဖိတဘ့ၣ်, ပှၤလဲၤမၤန့ၢ်အီၤတလူတဘ့ၣ်, တဝီသးပှၢ်န့ၣ် ရူးတၢ်အူတၢ်ပီနံၤနူနံၤနူတဘ့ၣ်အဖိဒီး ထးအုးထီၣ်ဝဲထးဖဲန့ၣ်ပှၤဒ့ခိၣ်ထီၣ်န့ၣ် ပာ်အုးထီၣ်တဘိ, ထးအုးထီၣ်ကဒီးဟဲထီၣ်တဘိ ပှ့ၤထးတရၢဒုးတဲတသ့လၢၤဘၣ်ကၠူဖြ့, ထးအုးထီၣ်ထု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 တဘ့ၣ်အဖိလီၤနၤ, ပာ်အုးထီၣ်ဖဲန့ၣ်နွံဘိနၤ ပှၤ တဘျီန့ၣ်တဲတသ့လၢၤဘၣ်, တုၤလၢထးနွံဘိန့ၣ် ပာ်ထီၣ်ဝံၤန့ၣ် ပှၤကၠီသ့ၣ်ဖျၢၣ်န့ၣ် ပမၤမးအု နၤ ကဲဖိဒိၣ် ကိးငိလီၤ ကိးငိလီၤ ပှၤဝဲပတဃၣ်ထီၣ်က့ၤဝဲသးလၢလွံၢ်ခီခီကိးလီၤဝဲန့ၣ် ပျၢ်လီၤမး ဘၢ ဘၢ တမ့ၢ်ဘဲတဲလဲၤကိးဘၣ်နီၤ, ပှၤဘိပအိၣ်ဝဲတဘ့ၣ်အဖိန့ၣ် လီၤမးလၢတၢ်ဖးသူဖဲန့ၣ်တက့ၢ်နၤ, ပှၤလီၤမးလၢတၢ်ဖးသူဖဲန့ၣ်တက့ၢ်ထံၣ်န့ၣ် နၢအုၣ်နၢပအိၣ်ကလါတၢ်တဲဝဲဒၣ် ပှ့ၤ ပှၤတူၢ်တန့ၢ်ဘၣ် ပှၤတၢ်န့ၣ်အိၣ်တနီၤဒံး တဝီသးပှၢ်ကွၢ်လီၤဝဲကျီၢ်ဘ့ၣ်မုၢ် လါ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  မ့မ့ၢ်မတၤလၢအမၤတၢ်ကဲတဂၤလဲၣ်နၤ, အမ့ၢ်လၢကၠီသ့ၣ်ဖျၢၣ်န့ၣ် ပှၤသးဘူးကသီၣ်တဲာ်ဃီနၤဧၢ ဂ့ၤကလါလၢအိၣ်ဒီးတဝီသးပှၢ်နၤ, ဝဲတဘျီန့ၣ် တဝီသးပှၢ်န့ၣ် ကွၢ်လီၤဝဲဒၣ်ပှၤအူတၢ်လိၣ်တဂၤယၤခီယၤခီ နတၢ်ဒဲးဘးဧၢ, တၢ်ဒဲးဘးဧၢ, တၢ်လၢပှၤဟီၣ်ခိၣ်ဖိအံၤ နတၢ်သ့တၢ်ဘၣ်အိၣ်ဒီး မၤလိာ်သးကဲအံၤ မ့ၢ်မတၤဂၤကဒီးလဲၣ်နၤ, တဝီသးပှၢ်န့ၣ် တမ့ၢ်ပှၤကညီလၢဒွးတၢ်ကၤတၢ်ဘၣ်လီၤဒုးတသ့ၣ်ညါဝဲက့ၤဘၣ်, ဒွး မၤဆၢတၢ်အၢလၢတၢ်ဂ့ၤဒုးတၢ်ကဲလီၤ, ဟံးထီၣ်ဝဲဃဲၤလဲၤခူၣ်လီၤဘါဘၢက့ၤဝဲဃဲၤ, ဒီးဘံၣ်လီၤခီကၠီဖဲလံန့ၣ် လဲၤခူၣ်လီၤဘါဘၢက့ၤဝဲဝံၤန့ၣ် တမၤဆၢပှၤညီတၢ်နီတမံၤဘၣ်နၤ လၢဖါတံၢ်ဂၤန့ၣ်သ့ၣ်ညါကဒီးဝဲနၤ လါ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  မ့ၢ်မတၤဂၤကဒီးလၢအမၤဘျါတၢ်ကဲတဂၤလဲၣ်နၤ ယကယါဖါသ့ၣ်ဖျၢၣ်တထံၣ်ဒီး ယကမၤဒ်နၤ, တဘျီန့ၣ်ပှၤ အိၣ်ဒီးဝဲတနံၤန့ၣ် ခီဒီးဝဲတနံၤဝံၤတနံၤ တသီဝံၤတသီနၤ အနံၤအသီအါဖဲန့ၣ် ဘၣ်ကဒီးတနၤနၤ ဘၣ်ကဒီးတနၤန့ၣ် နကၠီသ့ၣ်ဖျၢၣ်န့ၣ် ပှၤဘၣ်ကဒီးလၢအဝဲမံန့ၣ် ဘၣ်လၢအဝဲမံတဘျီန့ၣ် မ့မ့ၢ်လၢ ဖါတံၢ်လၢအအူတၢ်လိၣ်တဂၤန့ၣ် တဘျီညါပာ်လီၤဝဲသးလၢကဘှီဝဲဒီမါဝၤခံဂၤဒဲးထံၣ် တဘျီတၢ်တဲဝဲပှၤဖါတံၢ်ဂၤန့ၣ် လၢအဖိအမါမံမုာ်ခါန့ၣ် အဝဲလဲၤဝးလီၤကဒီးဝဲလၢ အဒၢးခါဖိတဖျၢၣ်နၢ်ပူၤန့ၣ် အဝဲလဲၤဝးလီၤဝဲလၢအဒၢးခါဖိတဖျၢၣ်နၢ်ပူၤန့ၣ်ထံၣ်န့ၣ် အဝဲထုးဒီးဝဲဒၣ်လၢ နသ့ၣ်လၤဃ့ အိၣ်ဝဲဖဲန့ၣ်ယံၤ အဘ့ၣ် 10 20 နၤ သ့ၣ်လၤဃ့တရၢန့ၣ် ပှၤဘိၣ်ဝဲမုၢ်နီၢ်က့ၤလီၤ. တဘျီန့ၣ်အဝဲထုးဒီးမၤကပံာ် နီၢ်ကပံာ်ဖဲန့ၣ်သူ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 နၤ တၢ်အိၣ်မးဖဲန့ၣ်အလိၣ် 10 10 ဘျဲၣ်န့ၣ် ပြံကဒံဖိလီၤကပံာ်တရၢန့ၣ် လံာ်လူၤပာ်ဝဲဒ်သိးလီၤလ့ချံအသိးန့ၣ် တဘျီန့ၣ်ထီၣ်ဒီးအဝံၤန့ၣ် ဆီလီၤလၢအမဲာ်ညါနၤ အရိဒီးတၢ်အူတၢ်ပီလံ, နံၤနူၤ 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 တဘ့ၣ်အဖိန့ၣ် ပအူလီၤအိၣ်ဖှါနၤ, ဝဲလၢအူလီၤဝဲဝံၤန့ၣ် နကွၢ်မဲာ်ညါန့ၣ်ပှၢ် ဘျါဒုးတဲတသ့လၢၤဘၣ်, ဘျါဝဲလဲၣ် ဖျၢၣ်ဒုးတဲတသ့လၢၤဘၣ်, ဖျၢၣ်တရၢန့ၣ် ပှ့ၢ်တဘ့ၣ်တဘ့ၣ်နဲၣ်ဘျါန့ၣ်, ဖျၢၣ်ဟီၣ်ခိၣ်ဖျၢၣ်ထီယါန့ၣ်နၤ, ဝါ ဖျၢၣ်ဟီၣ်ခိၣ်တရၢန့ၣ် ပယူၤန့ၣ်ညါမးဝူနၤ, ယူၤဒီးတဘ့ၣ်အဖိလီၤမး, လီၤမၢ်န့ၣ် ဟဲဝဲလၢ ကၠီသ့ၣ်ဖျၢၣ်ဒီးအဟံၣ်ဖိဃီဖိလၢကၠီသ့ၣ်ဖျၢၣ်အဒၢးန့ၣ် ဟဲဝဲတုၤန့ၣ်, ကၠီသ့ၣ်ဖျၢၣ်ဂီၤတမံဃဲဃဲ နကနၣ်တဘျီန့ၣ် ပှ့ၢ်တမံ ဖျၢၣ်တရၢန့ၣ် ပဝါလီၤဝဲလၢကၠီသ့ၣ်ဖျၢၣ်ဒၢးပူၤန့ၣ် ပှ့ၢ်ပာ်အ့ၣ်ညါမး ပၢအ့ၣ်ညါမး သုသ့ၣ်နီၣ်ဒီမါဝၤခံဂၤန့ၣ် အ့ၣ်တအ့ၣ်ဒီးအ့ၣ်ယံၤလီၤ. တၢ်ပၢဖျၢၣ်တဘ့ၣ်တဘ့ၣ် မိၢ်ပှၢ်နဲၣ်ဘျါလီၤဒုး အ့ၣ်ဝဲတထံၣ်တထံၣ်န့ၣ် ပှ့ၢ်မ့ၢ်ကၠီသ့ၣ်ဖျၢၣ်န့ၣ် ညၣ်ဖျီဒီလိၣ်ဒီလိၣ်နၤ, ငါမါဒုးပှ့ၢ်သွံၣ်လီၤပှီၤယုၢ်ဒီတဂၤတၢ်အၢၣ်လီၤဝဲလၢတၢ်ပျီပူၤန့ၣ် ဖျၢၣ်န့ၣ်အ့ၣ်ညါမး သုသ့ၣ်ဒီမါဝၤခံဂၤန့ၣ် ပှၤအ့ၣ်ဒီးအ့ၣ် အ့ၣ်ဒီးအ့ၣ် ပှၤတၢ်ဖျၢၣ်ဒုးအ့ၣ်ဒုး သံဒုးတမ့ၢ်လၢသံညီယံၤဘၣ်ကစၢ်န့ၣ်, ဘၣ်ဆၣ်သနာ်က့န့ၣ် ကိးပသူညါမးဧၢ, ဝဲ ပှၤဒူဖိတဝီဖိဒီးအပျဲၢ်အဘီၣ်န့ၣ် အ့ၣ် ဒီးကၠီသ့ၣ်ဖျၢၣ်ဒီးဘၣ်ကဒီးမတၤလဲၣ်နၤ တဝီသးပှၢ်တဂၤန့ၣ် လၢမုၢ်ခံမုၢ်နၤန့ၣ် အ့ၣ် ဖိဒိၣ်ကၠီသ့ၣ်ဖျၢၣ်တဂၤ မ့ၢ်အဘၣ်ကဒီးမတၤလဲၣ်နၤ, လဲၤကွၢ်ဝဲလံ နလဲၤကွၢ်ဝဲန့ၣ်ဖှံ ပှၤကွၢ်ထံၣ်န့ၣ် ပှ့ၢ်ဒီးဖျၢၣ်ပျုၢ်ဖျၢၣ်ကရၢမ့ၢ်ဒီးဟးအံၣ်မး ပှၤကူပှၤကညီန့ၣ်မ့ၢ်ဖျၢၣ်မ့ၢ်အဘၣ်ပျုၢ်ဝဲဟု, ပှၤလဲၤတီၢ်ဒီးပှၤတီၢ်တဘၣ်ဝဲလဲၣ်ဖျၢၣ်ဒီး, တဝီသးပှၢ်ကွၢ်ဃီၤဝဲဆွံ, ပှၤမၤတၢ်အူတၢ်ပီမုၢ် အ့ၣ်ဟ့ၣ် နမ့ၢ်မတၤဒုးအမံၤလဲၣ်နၤ ဝဲတမၤယံာ်မၤနီၢ်သးယံာ်မး ဖါတံၢ်နၢ်တဝီသးပှၢ်န့ၣ် ပက့ၤထီၣ်ဝဲလၢဒၢးပူၤဃီဃါခီဃါ ထးအုးထီၣ်ဝဲလၢဟုသးဘိၣ်ဖဲန့ၣ်တဘိၣ်နဲၣ်စုခိၣ်သးတဖျၢၣ်န့ၣ်, ရူလီၤဝဲတၢ်အူတၢ်ပီနံၤနူၤနံၤနူၤနံၤနူၤ အူလီၤဝဲဖှါနၤ, ကွံထီၣ်ဝဲလၢတၢ်ပာ်ဖီန့ၣ် ပှ့ၢ်တၢ်ကဲထီၣ်မးလၢကနဲဖးဘီတရၢန့ၣ် တဲတသ့လၢၤဘၣ်. နကနဲတရၢတၢ်ဟုသးဒီကဂီၤ တၢ်ဟုသးဒီဘိၣ်ညါက့နၤ, ဖျၢၣ်တရၢ ကွဲကနဲတရၢန့ၣ် အိၣ်မးလၢအဘ့ၣ်လၢအကယၤလၢအကထိန့ၣ်, ဝါထီၣ်တထံၣ်န့ၣ် အ့ၣ်လိာ်သးဒီးဖျၢၣ်လံ, နကနဲန့ၣ် အ့ၣ်ညါမးဖျၢၣ်န့ၣ် ဝံဝါ ဝံဝါ ဝံဝါနၤ ပှၢ်ဖျၢၣ်နီၢ်ဒိၣ်ကနဲနီၢ်ဆံးဧဲ ကနဲဃီဒီးဘ့ၣ်အဘ့ၣ်န့ၣ် အ့ၣ်ဒီးအံၤ အ့ၣ်ဒီးအံၤ အ့ၣ်တဘ့ၣ်အဖိန့ၣ် ပမ့ၢ်ဖျၢၣ်တရၢန့ၣ် ပိာ်ထီၣ်မးထီၣ်, လီၤတဲာ်လၢတၢ်ခီၣ်ထံးတဟု, သီမးပူၤ, ဝါ, အ့ၣ်လိာ်သးလံ, နဖျၢၣ်ဒီးကနဲန့ၣ်အံၤ, အံၤန့ၣ်တၢ်တဲဝဲထီၣ်ဘးညါဘၣ်မ့ၢ်နံၣ် 20 20 ဘျဲၣ်ဘျဲၣ်န့ၣ်, နပှၢ်ကနဲဒ်လီၤဆူဒ်တဘျုးဘျဲၣ်ညါက့ၤ ဘၣ်ဆၣ်သနာ်က့န့ၣ်လၢဖျၢၣ်ဒီးတရၢန့ၣ်န့ၣ်, ဖျၢၣ်ဖးဒိၣ်န့ၣ်တၢ်တဲဝဲဒၣ်ပှၢ်သံလၢကၠီ လီၤတဲာ်လၢဟီၣ်ခိၣ်ချၢန့ၣ် ကဲထီၣ်မးလၢကပံာ်နၤ, တဝီသးပှၢ်န့ၣ် မၤန့ၢ်ဝဲကပံာ်တရၢန့ၣ် ကၠီဖဲလ့ဝံၤန့ၣ် ဘိၣ်ထီၣ်ဝဲကကနနဝံၤန့ၣ်, နကွၢ်လီၤဒီးလါ, နဟဲမၤမၤယဖိဒိၣ်ဖါသ့ၣ်ဖျၢၣ်တဘၢဘၢညါ မ့ၢ်မတၤတဂၤလဲၣ်နၤ, ဘၣ်နီတမံၤဘၣ် မၤဆၢတၢ်အၢလၢတၢ်ဂ့ၤတၢ်ကါအံၤလီၤ. အဝဲတသူၣ်ဟ့သးထီၣ်တၢ်က့ၤဘၣ်, အလဲၤခူၣ်လီၤဘၣ်ဘၣ်မၤဂ့ၤမၤဝါက့ၤဝဲန့ၣ် တၢ်အၢတၢ်သီဒ်ခူၣ်လီၤဘၣ်ဘၣ်ဝဲလီၤ. မ့မ့ၢ်လၢကၠီသ့ၣ်ဖျၢၣ်န့ၣ် တဝီသးပှၢ်န့ၣ် တၢ်ဘၣ်ကူက့ၤအီၤန့ၣ် ဒီမါဝၤခံဂၤန့ၣ် ပှၤသွံၣ်လီၤပှီၤယုၢ်ဒီဒီတဂၤက့ၤလီၤ. ဝဲတဘျီန့ၣ် ပှၤမ့မ့ၢ်ကဒီးလၢ ဖါတံၢ်အူတၢ်လိၣ်တၢ်တဂၤန့ၣ် အ့ဟ့ၣ် မ့ၢ်မတၤမၤဘျါတၢ်ကဲဂၤလဲၣ်နၤ, မ့ၢ်မတၤတဂၤလဲၣ်နၤ, အဝဲခီန့ၣ်ဒီး တသ့ၣ်ညါကဒီးလၢတဝီသးပှၢ်န့ၣ် ကျၢၤတၢ်အူတၢ်ပီက့ၤဘၣ် ဖါတံၢ်အူတၢ်လိၣ်တၢ်တဂၤန့ၣ်, တဘျီန့ၣ်ဒီး ကၠီသ့ၣ်ဖျၢၣ်ဃီဘၣ်တနံၤတခီန့ၣ်, အဝဲတဝီသးပှၢ်န့ၣ် အတၢ်ဟဲအုၣ်ကိးလီၤ အဝဲကးဝဲပှၤတမ့ၢ်မးနဒ် နတဲတၢ်လၢပှၤအူယၤပှၤလိၣ်ယၤပှၤမၤမၤယၤတဘၢဘၢလီၤဂာ်မးဒ်သိးလၢယဒ့ၣ်ယကမၢ်ယဒ့ၣ် ယူၤယကမၢ်ယူၤလၢပှၤကညီဝံၤနၤ, ဒီးဘၣ်ယၤယကဲထီၣ်ပှၤကညီဒီး ယတမၤအၢမၤသီမၤတဲဒိၣ်မၤဒဲးဘးနီတဘျီဒီး ယမၤမးထဲန့ၣ်တၢ်ဂ့ၤတၢ်ဝါ ပှၤလီၤနၤလီၤကျံၤဒီး တၢ်ယဟ့ၣ်အီၤဟ့ၣ်အီဒီး မ့ၢ်မတၤဂၤကဒီးလၢအသူၣ်ဝ့သးညီသူၣ်ဘျၢၣ်သးလၢာ်သူၣ်တဖုသးတဖုသူၣ်ဘၣ်ဖုးသူၣ်ဘၣ်စှၤတဂၤလဲၣ်, လၢဘၣ်အူဘၣ်လိၣ်ပျဲညါန့ၣ် တဝီသးပှၢ်တဲအီၤ ဖိဒိၣ် ဖါတံၢ်ဒုးတဲလီၤတံၢ်နၤတသ့ယံာ်ဘၣ်နၤတၢ်ဖိဒိၣ်, ဘၣ်ဆၣ်သနာ်က့ဒီး မုၢ်တနံၤဒ်တၢ်ဆၢကတီၢ်မ့ၢ်တုၤဒုး နကသ့ၣ်ညါဒၣ်တၢ်လီၤတၢ်တဲအီၤတံၢ်တဲ, အဃိန့ၣ်ဒီး ပာ်ဒ့ၣ်ပာ်ကမၣ်ပှၤကညီတသ့ဘၣ်, နတဝီသးပှၢ်န့ၣ် ပကူဆါယါဘျါက့ၤဝဲဒၣ်ကၠီသ့ၣ်ဖျၢၣ်န့ၣ်, နီၢ်ပှၢ်ကူဆါယါဘျါဝဲဒီမါဝၤခံဂၤန့ၣ်ဝံၤန့ၣ်ဒီး သုသ့ၣ်န့ၣ် အိၣ်ကဒီးဝဲတနံၤဝံၤတနံၤ, တသီဝံၤတသီနၤ, အိၣ်ဖဲန့ၣ်ထီၣ်ဘးတနွံတနွံဘျဲၣ်န့ၣ်, တဘျီညါဒ်န့ၣ် တၢ်တဲဝဲကၠီသ့ၣ်ဖျၢၣ်ဒုး နမါန့ၣ်ပကွၢ်လိာ်သးနီၣ်ထီၣ်ဘၣ်သးလံ. ကၠီသ့ၣ်ဖျၢၣ်အမါန့ၣ် ပနီၣ်လီၤဘၣ်သးသီသီန့ၣ် ပှၤထးခိၣ်ဝံၣ်အီၣ်တၢ်ဆံၣ်ဘဲကန့ၣ် တၢ်မၢလီၤဝဲအပျဲၢ်အဘီၣ်လဲၤဃုန့ၢ်အီၤတၢ်ဆံၣ်န့ၣ် နတၢ်ပဃု ဃုဝဲတၢ်ဆံၣ် ဃုဝဲတၢ်ဆၢဒီးမိၢ်ဂ့ၤသးဒီးအံသးမ့ၢ်တခီမုၢ်တခီဖျိတဲတဲတသ့လၢၤဘၣ် သးမီကျ့သးမီယဲၢ်န့ၣ် အမါန့ၣ်ပအီၣ်ဝဲန့ၣ် ပှၤသ့ၣ်ညါဝဲလၢအမါဟုၣ်တၢ်ဖိန့ၣ် ပအဲၣ်ဝဲအမါဂ့ၤကတၢၢ်မၢဝဲအပျဲၢ်ပိာ်မုၣ်ဖဲန့ၣ်ခံဂၤန့ၣ် ခိးစပဲးစၢၤဝဲက့ၤလီၤ. ဝါ ဘၣ်ဃးလၢတၢ်အီၣ်တၢ်အီတကပၤန့ၣ် ကၠီသ့ၣ်ဖျၢၣ်န့ၣ် ပှၤကွၢ်ထွဲအမါလၢပှဲၤလီၤ. ကၠီသ့ၣ်ဖျၢၣ်ဒုးတၢ်ဖံးတအိၣ်တၢ်မၤတအိၣ်ဘၣ်. တၢ်မ့ၢ်သးပှၢ်တဂၤန့ၣ် တၢ်တဲဝဲ ကဲဝဲပှၤကညီတဂၤလၢပှၤဟးထီၣ်ဟးလီၤဆူၣ်က့ၤလီၤ. အဃိန့ၣ်ဒီးအဝဲမၤန့ၢ် exercise မး ကၠီသ့ၣ်ဖျၢၣ်န့ၣ် အီနၤတုၤလၢအမါဒၢထီၣ်န့ၣ် တနံၤဝံၤတနံၤ, တသီဝံၤတသီတနံၤဝံၤတနံၤ, တသီဝံၤတသီတနွံဝံၤတနွံ, တလါဝံၤတလါဒီးဒၢထီၣ်ဖဲန့ၣ်ယံာ်ဝဲဒၣ်ဖဲန့ၣ် 5 လါ 6 လါန့ၣ်, ဟၢဖၢကဖိဒီးဖးဒိၣ်လံ. တဲတသ့လၢၤဘၣ်, ပှၤတဝီသးပှၢ် ပှၤဒူဖိတဝီဖိ ပှၤသးခုကီၤဒိၣ်ကတၢၢ် မ့မ့ၢ်လၢအပျဲၢ်ပိာ်မုၣ်တနီၤန့ၣ်ဒုး တၢ်တဂၤခံဂၤန့ၣ် ပှၤကွၢ်ထွဲဝဲကၠီသ့ၣ်ဖျၢၣ်အမါလၢမုၢ်နီၢ်က့ၤလီၤ. ကၠီသ့ၣ်ဖျၢၣ်ဂီၤဒုးပကတဲလဲၣ်နီၤ, တၢ်လၢနကဲဒိၣ်ကဲပှၢ် နပှၢ်ထီၣ်ထီထီၣ်သ့န့ၣ် ပှၤသးပှၢ်တဲဝဲလၢတၢ်ကတိၤတဖျၢၣ်တဲဝဲဒၣ် ထံကျိဒိၣ်ထံဖိလီၤဆဲး, တၢ်လၢပှၤဖှီၣ်ဖိအံၤ ပှၤကဲဒိၣ်ကဲထီန့ၣ်န့ၣ် ခီဖျိပှၤဖှီၣ်ဖိယာ်ဖိအဃိလီၤ. တၢ်ဒိပှၤအိၣ်တဂၤ ပှၤကဲဒိၣ်ကဲထီတဂၤန့ၣ် မ့တမ့ၢ်လၢပှၤဖှီၣ်ဖိယာ်ဖိအဃိဘၣ်န့ၣ် အတၢ်ဒိၣ်ထီၣ်ပှၢ်ထီၣ်တသ့ဘၣ် တၢ်တဲဝဲဒၣ်. အဃိန့ၣ်ပှၤသးပှၢ်အီၣ်ဒံးအီၣ်ဒိဝဲလၢ ထံကျိဒိၣ်ထံဖိလီၤဆဲး, ပှၤဒိၣ်ပှၤပှၢ်န့ၣ် ဒိၣ်ထီၣ်ပှၢ်ထီၣ်သ့န့ၣ် မ့ၢ်ဒၣ်လၢပှၤဖှီၣ်ဖိယာ်ဖိအဃိ, အဃိဒီး နတၢ်တဲဝဲဒၣ်ပှၤကၠီသ့ၣ်ဖျၢၣ်နာ်က့န့ၣ် ဖံးတၢ်မၤတၢ်ကွၢ်ကသ့ၣ်ကွၢ်ကဆီ ထူစံၣ်လိာ်ပှဲၤသ့ၣ် မၤဒၣ်တၢ်လၢအပျဲၢ်အဘီၣ်ကျါလီၤ. ဒီးတၢ်တနံၤန့ၣ်န့ၣ် ဘၣ်ကဒီးလၢကၠီသ့ၣ်ဖျၢၣ်န့ၣ် အဝဲတအိၣ်ဘၣ်လဲၤလၢအကျိာ် အမါဃီဒုးအိၣ်ဝဲလၢဒၢးဒီး အပျဲၢ်ပိာ်မုၣ်ဖဲန့ၣ်တဂၤခံဂၤန့ၣ် ပဆ့ၣ်နီၤတဲသကိးဒၣ်ဒၢးဒုးဟၢဖၢပူၤလူၤကူလံ. အိၣ်တၢ်န့ၣ်ကဘၣ်လၢ မုၢ်ထူၣ်နၤလၢ ဒၢးခီၣ်ထံးန့ၣ် ပှၤကိးတဂၤနၤ, အၢ ဖိဒိၣ်, အၢ ဖိဒိၣ်ကၠီသ့ၣ်ဖျၢၣ်, အိၣ်လၢဟံၣ်ဧါ ဒ်ဒီးနမ့ၢ်အိၣ်လၢဟံၣ်လၢဃီ တံၤကလဲၤထီၣ်အိၣ်ကိးနၤတဘျီဖိမး. ဘၣ်ဒီးလၢ ကၠီသ့ၣ်ဖျၢၣ်န့ၣ်တအိၣ်ဘၣ်, အိၣ်ဒီးလၢအမါနၤ, အမါဃီဒုးကနၣ်လီၤ, တၢ်တဲအီၤဒီးမတၤဟဲကိးတဂၤလဲၣ်နၤ, အိၣ်လီၤမုၢ် ဟဲထီၣ်လၢဟံၣ်ပူၤဃီပူၤလၢန့ၣ်, တဘျီန့ၣ်ဒီးပှၤတဂၤန့ၣ်လဲၤထီၣ်ဝဲလၢဃီ, လၢလဲၤထီၣ်ဝဲလၢဃီလိၤန့ၣ်, တုၤလၢလဲၤထီၣ်ဝဲတုၤခိၣ်ပၢၢ်န့ၣ်, ကၠီသ့ၣ်ဖျၢၣ်မါန့ၣ်ကွၢ်ဃီၤဝဲအီၤ, တၢ်တဲအီၤဒီး ဖါတံၢ်, ဟဲထီၣ်လံ ဟဲထီၣ်လံ, ပှၤအဝဲတမ့ၢ်ဒီးပှၤယံၤပှၤယီၤဘၣ်, မ့ၢ်ဒီးဒၣ်လၢ ဖါတံၢ်လၢအအူတၢ်လိၣ်တဂၤန့ၣ်နၤဧၢ, အဲၣ်ဒိးသ့ၣ်ညါဝဲဒၣ်, အဲၣ်ဒိးသ့ၣ်ညါလၢမ့ၢ်မတဂၤမၤဘျါတၢ်ဂၤလဲၣ်နီၤ, အဃိန့ၣ်ဒီးပှၤမၤဘျါတၢ်န့ၣ်န့ၣ် အဝဲသ့ၣ်ညါဝဲက့ၤ ပှၤဖါတံၢ်န့ၣ်လဲၤလၢ ပှၤကပာ်ဃဲ, တၢ်ကၠီသ့ၣ်ဖျၢၣ်အမါတၢ်ဒၢးဝဲဟၢဖၢပူၤလူၤကူလံ, တၢ် 5 လါ 6 လါ 7 လါဒုး ဟၢဖၢပူၤလူၤကူယံာ်လီၤ. တဘျီန့ၣ်တဲသကိးနၤ တဲတၢ်တမ့ၢ်ဘၣ်နၤ တၢ်တဲအီၤဒီးပှၤဖိဒိၣ်မုၣ်အံၤ နဝၤကၠီသ့ၣ်ဖျၢၣ်န့ၣ် မ့ၢ်အလဲၤခံဒီးဖဲလဲၣ်နၤ, တၢ်တဲအီၤဖါတံၢ်, အလဲၤမးလၢစံာ်လၢပှဲၤယံာ်လီၤမုၢ် မုၢ်ဘၣ်လီၤဒုးကဟဲက့ၤလၢအသု နဒီးနဟဲလၢအအိၣ်မ့ၢ် အဘၣ်မံၤမံၤဟီနၤ, တၢ်တဲအီၤဘၣ်ဒုးတဘၣ်နီတမံၤဘၣ် ဖါတံၢ်ဘၣ်သးသံကွၢ်သံဒိးသးတ နတၢ်လၢတၢ်လီၢ်တၢ်ကျဲဝဲန့ၣ် သရၣ်န့ၣ်မ့ၢ်အအိၣ်တဂၤက တၢ်လၢန့ၣ်ဃီကၠီသ့ၣ်ဖျၢၣ်မါဒၣ်မါလီၤ. တၢ်တဲအီၤဒုးအိၣ်ဒုးအိၣ်မးတဂၤကမ့ၢ် နကဲဝဲဒၣ်တဝီသးပှၢ်တဂၤန့ၣ်မး အဝဲလၢအိၣ်လၢတဝီလၢညါခါန့ၣ် သရၣ်တဂၤန့ၣ်လီၤ ဒီးဆိကမိၣ်နသ့ၣ်ညါနတသ့ၣ်ညါအီၤ တဝီသးပှၢ်န့ၣ်လီၤ. သ့ၣ်ညါဝဲလဲၣ် တၢ်တဲအီၤသ့ၣ်ညါဒုးသ့ၣ်ညါမ့ၢ် ဘၣ်ဆၣ်သနာ်က့န့ၣ်အီၤ အမၤတၢ်ကန့ၣ်သ့အီၤ မၤသ့တသ့သ့ၣ်ညါဘၣ် အကူမးယဝၤ ကူမးဒီးပှၤန့ၣ် တဲဝဲလၢပှၤအူပှၤလိၣ်ပှၤလၢညါနၤ မ့ၢ်မတဂၤလၢအအူပှၤလိၣ်ပှၤလဲၣ် သ့ၣ်ညါက့မး တဲတဲအတဘ့ၣ်အဘိနၤ ဖါတံၢ်ယၤန့ၣ် ခိၣ်နူာ်လါလုာ်လီၤနၤဧၢ ဖါတံၢ်ယၤန့ၣ်ကွၢ်လီၤဃီတုၤခိၣ်ယၤခီ ယၤခီ တၢ်တဲအီၤအါ တမ့ၢ်ဘၣ်နၤ တၢ်တဲအီၤဒီးဖိဒိၣ်မုၣ် တမံၤဂ့ၤတမံၤဂ့ၤ တံၤတဲ နတၢ်န့ၣ်နဒၢထီၣ် နဒၢဖးဒိၣ်လံမ့ၢ်တံၤတဲ တၢ်တဲအီၤမ့ၢ်တံၤ ယဒၢဒ်န့ၣ်ဒၣ် 7 လါလံနီၤ 6 လါဘျဲၣ်ဘျဲၣ် 7 လါလံ တၢ်တဲအီၤဒီး ဖိဒိၣ်မုၣ် တမံၤဂ့ၤတမံၤဂ့ၤ တံၤတဲ နဒၢတၢ် 6 လါ 7 လါလါဒုး နဖိပိာ်မုၣ်ပိာ်ခွါဒုး နကသ့ၣ်ညါဝဲယဲ တၢ်တဲအီၤတံၤ ဖိပိာ်မုၣ်ပိာ်ခွါ ပကသ့ၣ်ညါနီတဘျီဝဲလဲၣ် တၢ်တဲအီၤ ဒီးနတသ့ၣ်ညါအီၤ တၢ်တဲအီၤ သ့ၣ်ညါဘၣ် ဒီးနဘၣ်သးသ့ၣ်ညါယၤ တၢ်တဲအီၤတံၤ မ့ၢ်သ့မ့ၢ်ဘၣ်ဒုးဘၣ်သးသ့ၣ်ညါဝဲသု, ကသ့ၣ်ညါကလဲၣ် တၢ်ဒီးတၢ်အဝဲ X-ray တအိၣ်ဝဲ ပှၤကွၢ်လၢ microscope တအိၣ်ဒီး နကမၤယါလီၤ. တၢ်တဲအီၤ ဖိဒိၣ်မုၣ် နမ့ၢ်ဘၣ်သးသ့ၣ်ညါဒုး ဖါတံၢ်မၤပြးလဲၣ် ဒီး နမၤသ့ယၤ တၢ်တဲအီၤဖါတံၢ်. တံၤတဲမ့ၢ်ဘၣ်ဃးလၢပှၤဖိသၣ်တကပၤဒုး ဖါတံၢ်မၤသ့ဝဲ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ် အဝဲနာ်ဘၣ်ညီဝဲယံာ်ပှၤဟဲဖျဲအီၤ, အဒိးဝဲပှၤတဂၤတၢ်တမံၤလၢပှၤအၢပှၤသီယံာ်အီၤမး ဆိကမိၣ်ဝဲပှၤဂ့ၤပှၤဝါလၢအပျဲၢ်မုၣ်ခံဂၤန့ၣ် တပလီၢ်ကဒီးသးဘၣ်. အတဘျီန့ၣ် ဖါတံၢ်တဂၤန့ၣ် တၢ်တဲဝဲတဲတသ့လၢၤဘၣ်. ဖါတံၢ်တဂၤတဲအီၤ ဖိဒိၣ်မုၣ် မ့ၢ်ကဲန့ၣ်ဒုးတမံၤဂ့ၤတမံၤဂ့ၤန့ၣ် နပာ်ဘၣ်စံၣ်ကွၢ်လဲၤကွၢ် နဟဲဖဲကဲဖိတမှဲဖိနၤ ကဲဒီးမ့ၢ်ကဲန့ၣ် တၢ်တဲအီၤဒီးဒိၣ်မုၢ်ဘၣ် နသုဘၣ်လဲၤဘျၢထံနီၤတခွါသုနၤ. တၢ်သုသ့ၣ်ခံန့ၣ်ခံဂၤန့ၣ်ဂၢၢ်တနၤ, လၢဂၢၢ်ထီၣ်တဘျီဃီန့ၣ်န့ၣ် နဖါတံၢ်တဂၤန့ၣ် မၤဒီးဝဲတၢ်အူတၢ်ပီနံနူနံနူနံနူ မၤဃီအိၣ်ဖှါနၤ, မၤဃီအိၣ်ဖှါန့ၣ် တၢ်ပအူဃီမဲာ်ဖူး တၢ်မုၢ်ပှၢ်ဖဲန့ၣ်ခံဂၤလီၤဃံၤမးဘူၣ်ဘူၣ်, မံမးဝဲသးတဘျီဃီနၤ ပှၤမၤမံအီၤဧဲ. တဘျီန့ၣ်ဟု ပှၤကၠီသ့ၣ်ဖျၢၣ်အမါန့ၣ် ပဖးအုမၤဆၢဖုနၤ ကိးပသူဒီး ဟဲဖါတံၢ်, နမၤမတၤလဲၣ်. ဖါတံၢ်အနၤကွၢ်အီၤမဲာ်သးလါလံဒီး ဟဲ တၢ်တဲတၢ်ဖိဒိၣ်မုၣ်, ဘၣ်ပိနၤ, ယၤဃုပှၤမိၢ်ဒၢ, ဘၣ်ပိဘၣ်ပိ, ကၠီသ့ၣ်ဖျၢၣ် ယအူသုလိၣ်သုတန့ၢ် ဘၣ်ပိဝဲ ယကမၤညီလၢနဖိဒံး, ယကမၤကဲထီၣ်လၢဖိဃ့လီၤဒုန့ၣ်, ယကဟံးပာ်န့ၢ်အဝံအကလၤ ယကပာ်ကဲအီၤလၢယဖိဒံး. ဝါ, ကၠီသ့ၣ်ဖျၢၣ်အမါန့ၣ်တဲအီၤ ပှၤဖါတံၢ်ဧၢ, နမၤယါန့ၣ်သ့ဝဲလဲၣ်, ပကဲထီၣ်ပှၤကူပှၤကညီဒ်သိးသိးဒီး, ဟဲ တၢ်တဲအီၤလီၤတူၢ်သံမုၣ်, ကဲပှၤကူပှၤကညီဒ်သိးသိးနာ်က့န့ၣ် အဒိခဲတဲဝဲဒၣ်, ယတခဲဘၣ်, ယသးလီနဖိလီၤ ယကဘၣ်မၤန့ၣ်လီၤ. နတဘျီန့ၣ် ပှၤအဝဲဖီၣ်ကရံးတံၢ်လီၤဝဲကၠီသ့ၣ်ဖျၢၣ်အမါလံ. ဖီၣ်ကရံးတံၢ်လီၤဝဲကၠီသ့ၣ်ဖျၢၣ်အမါန့ၣ် ပှၤ နဖီၣ်တံၢ်ဃာ်ဝဲဒၣ်စုခံခီန့ၣ် တၢ်ကၠီသ့ၣ်ဖျၢၣ်အမါန့ၣ် တၢ်တဲဝဲဂဲၤပလုာ်ဆူၣ်ဆူၣ်ဒ်တန့ၢ်က့ဘၣ်, မၤဟူးဝဲလၢအခီၣ်ဒ့ခံခီန့ၣ် သီၣ်ညါမး ကျီကျါ ကျီကျါနၤဘၣ်ဒီးလၢ တဝီသးပှၢ်တၢ်တဲဝဲနီၤ တၢ်လၢပှၤကဲထီၣ်ပှၤကူပှၤကညီန့ၣ် ပှၤမၤတၢ်ဂ့ၤတၢ်ဝါန့ၣ် တၢ်ဂ့ၤတၢ်ဝါအံးအီၣ်ကွၢ်လီၤ တဂၤဂ့ၤတဂၤဂ့ၤန့ၣ်, ဝဲဘၣ်လၢတဝီသးပှၢ်န့ၣ် ဆိကမိၣ်ကဟဲဟးတၢ် လၢဟဲနၢ်ဟူဝဲတၢ်သီၣ်မးကျီကျါ, ကျီကျါန့ၣ် ပှ့ၤဖးပျဲၢ်ခးခါလံဒီးသးလၢဘၣ်ဘၣ်ကူဝံထီၣ်ဝဲအခံဒၣ်ထဲန့ၣ်, နပဝးထီၣ်ဝဲလၢပှၤဒီပုၢ်န့ၣ်ပှ့ၤ, အဝဲထံၣ်လၢ သရၣ်တၢ်အူတၢ်ပီန့ၣ် တဝီသးပှၢ်သ့ၣ်ညါဝဲတဘျီဃီနၤဧၢ, တဝီသးပှၢ်ကွၢ်ကွၢ် ဟဲတၢ်တဲအီၤဖိဒိၣ်, ဟဲဖုဒ့ နမၤမတၤလဲၣ်ကၠီဒဲးဟု, အဝဲတၢ်လိၣ်လၢဖိဒိၣ်နၤ တၢ်တဲအီၤ ဟဲဖိဒိၣ်, နမၤမတၤလဲၣ်ဒ်ဒဲး, ဝဲလၢန့ၣ်ဂၤကွၢ်ဝဲဟု တဝီသးပှၢ်ခီမုၣ်, ဝဲတဘျီနၤဝဲဒွးဝဲအံၤ ကမၤဂုာ်လီၤလၢပှၤဟၢဖၢတဖျၢၣ်, နထးအုးတဒီးယၤဒီးစုနၤ, လၢကဆဲးလီၤဝဲပှၤဟၢဖၢန့ၣ်, ဖါတံၢ်တဝီသးပှၢ်န့ၣ် တၢ်တဲဝဲဝးဂီၤဖဲန့ၣ် ပှ့ၤဖီၣ်ညိကရၢညါမး တၢ်ဖါတံၢ်အူတၢ်လိၣ်တဂၤန့ၣ် ဘၣ်ဂူၤန့ၣ် ဖီၣ်လီၢ်ခံဖဲန့ၣ် သၢကုလွံၢ်ကုနၤ, ဝဲဖါထိၣ်အဝဲဖါ နမါန့ၣ် ကၠီသ့ၣ်ဖျၢၣ်အမါန့ၣ် နပာ်ဂၢၢ်ထၢၣ်ဒီးဟၢဖၢတဖျၢၣ်န့ၣ်, ဂၢၢ်ထၢၣ်ဒီးဟၢဖၢတဖျၢၣ်န့ၣ်လီၤဝဲလၢဃီလိၤတကပၤန့ၣ်, ကးကၢကးကၢနၤလၢဒီပုၢ်န့ၣ် တၢ်သီၣ်ညါမး ကြီကြီ, ကြီကြီဝ့ၢ်သုသ့ၣ်ခံဂၤန့ၣ်, တၢ်တဲဝဲဖါတံၢ်လၢအူတၢ်လိၣ်တဂၤန့ၣ် ဆဲးညါမးဖုဝဲန့ၣ် တဝီသးပှၢ်လၢဒီန့ၣ် ဆူၣ်ဆူၣ် ဆဲးဝဲတဝီသးပှၢ်လၢဒီန့ၣ်က့န့ၣ်, နဘၣ်တထံၣ်တခွဲးဒုးအ့စ့ဘဲက့လီၤ, တဝီသးပှၢ်န့ၣ်, တဘျီန့ၣ် ပှ့ၤတၢ်သီၣ်ပၢလၢပၢလၢန့ၣ် ပှၤ နတဘျီန့ၣ် တၢ်ဖါတံၢ်ဂၤန့ၣ် ကစံးဒီးပှၤဖီၣ်တံၢ်ဃီနၤနၤ စံၣ်နီကဲတဂ့ၤနၤ, အအမါန့ၣ် နလဲၤဝဲလၢ နအဝၤအိၣ်နၤဧၢ, နဘၣ်မနုၤဃိလဲၣ် အကျီဒဲအစံၣ်ပှဲၤလီၤဒုးအိၣ်ဒၣ်ပနံၣ် 10 ဘျဲၣ်ယံၤလီၤ. အမါဒုးတလဲၤစံၣ်ဘၣ် လဲၤဝဲကးကၢကဲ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 န့ၣ် တၢ်တကတီၢ်န့ၣ် ပှၤ ကၠီသ့ၣ်ဖျၢၣ်န့ၣ် ခိၣ်တူယူၤမးလီၤ. တဘျီန့ၣ် ပှၤဝဲဘၣ်လၢတၢ်တဲတသ့လၢၤဘၣ် တၢ်လၢခုဘူးစံၣ်ဘူးညါန့ၣ် ဘၣ်လၢအဝဲဖျါသ့ၣ်မုၣ်နၤ, ဖျါသ့ၣ်မုၣ်န့ၣ် မၤဒီးကွၢ်ဖးဒိၣ်ဖဲန့ၣ်တဘ့ၣ်ယံၤ အိၣ်ဘၣ်နၤတဘျီန့ၣ် ခိၣ်ထီၣ်မဲာ်မူဒီး အဝဲကွၢ်ကၠိဝဲဒၣ်န့ၣ်လၢ အယံၤန့ၣ်ထံၣ်လၢပှၤဟဲစံၣ်တဂၤကးကၢကးကၢ အဝဲကွၢ်ဝဲလီၤဂာ်လၢအမါနၤဧၢ, ဝ့ၢ်တဘျီန့ၣ် ဟဲက့ၤစံၣ်ညါထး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  ပှၤမုၢ်ပှၢ် ပှၤမုၢ်ပှၢ်, ဟ့ၣ်အံၤ ဒီးဖှံတလၢ်န့ၣ် ဟဲစံၣ်လံနဘၣ်မတၤလဲၣ်, ဒီးဆ့ကူဆ့ကၤညၣ်သံညၣ်ပြဲန့ၣ်, အမါန့ၣ်တဲအီၤပှၤဖုပှၢ်ဧၢ, လၢန့ၣ်လၢန့ၣ်သရၣ်တဂၤန့ၣ် တၢ်ပှၤအူပှၤလိၣ်ပှၤန့ၣ် ပှၤတဂၤန့ၣ်လၢသု ကဆဲးဖျိယဟၢဖၢလၢဒီကဟံးန့ၣ် လၢပဖိကမၤကဲထီၣ်ဝဲလၢတၢ်အူတၢ်ပီတၢ်ဝံတၢ်နါန့ၣ် ကၠီသ့ၣ်ဖျၢၣ်ကနၣ်ထီၣ်ဝဲဆွံ, မ့ၢ်မတၤကဒီးတဂၤလဲၣ်နၤ, ကၠီသ့ၣ်ဖျၢၣ်န့ၣ် ပက့ၤစံၣ်ဟံးဝဲကွၢ်ဖးဒိၣ်တဘ့ၣ်, ကဲပှၤမုၢ်ပှၢ်ဘိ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  ခ့သ့ၣ်ပျဲၢ်သ့ၣ်ဧၢ, ကွၢ်ယမါမ့ၢ်ဂ့ၤ, ကၠီသ့ၣ်ဖျၢၣ်န့ၣ် ပဟဲက့ၤစံၣ်ညါထၢ ထၢ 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 သၢမံးနံး လွံၢ်မံးနံးဖဲန့ၣ် ဟဲက့ၤတၢ်အုးလၢတဝီပူၤဝံၤ ဒီးန့ၣ် တၢ်တဲဝဲတၢ်သီၣ်ညါမး လီၤကျါ လီၤကျါနၤ ဝဲ ကံနီကဲတဂ့ၤ တၢ်ဘ့ၣ်အဖိန့ၣ် ဖးအုးလီၤလၢဟီၣ်ခိၣ်လီၤန့ၣ် ကၠူကၠူ ဝဲကနိလီၤသးလံ နမၤသးသရၣ်တဂၤန့ၣ် ညါဘီၣ်တကဲးဒီးဂံၢ်ဂ့ၤဝဲတကဲး, ဖါတံၢ်ဂၤန့ၣ်ခီဒုး ညါပှၢ်ဒီးမၤသးနးဝဲတကဲး, တဝီသးပှၢ်န့ၣ် ပှၤမၤဒၢးဝဲဖါတံၢ်ဂၤန့ၣ် ဝံၤ တၢ်တဲဝဲမဲာ်လုညါ မဲာ်လုနါလုယံၤလီၤ, ဆဲးဝဲလၢဒီဒုတဘၣ်က့ၤဘၣ်, မ့ၢ်ဘၣ်ဒုးဘၣ်ဒီးကဖျိယံၤလၢသု, ပှၤလဲၤမၤဘူၣ်တဘူၣ်နီတဂၤဒီး တၢ်အိၣ်ဒီးဒီလီၤဒုး တဘျီန့ၣ် ပၢ်ကၠီသ့ၣ်ဖျၢၣ်န့ၣ် ကွၢ်ဃီၤဝဲန့ၣ်ဒ် တၢ်တဲအီၤဒီးဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, တၢ်ဂ့ၢ်တၢ်ကျိၤကဲထီၣ်သးဒ်လီၤ. ပှၤဒူဖိပှၤတဝီဖိတဲအီၤ တၢ်တဲအီၤဖိဒိၣ်ဖိဒိၣ်, ပှၤတဂၤန့ၣ် ဘၣ်ဒီးပှၤအၢပှၤသီအသု, ကနၣ်လၢပှၤတဲဝဲလၢ အပိာ်န့ၣ်တဲဝဲလၢပှၤန့ၣ် ပှၤအူတၢ်လိၣ်တၢ်သ့ပှၤတဂၤန့ၣ်, နကနၣ်လၢအံၣ်လိာ်သးမုၢ်ကတဲတၢ်သီန့ၣ်, ဘၣ်ကမၤန့ၣ်လၢနမါအဖိကဆဲးဖျိဝဲအဖၢန့ၣ်, အိ ပှၤတဂၤန့ၣ်လီၤနၤ, ကၠီသ့ၣ်ဖျၢၣ်န့ၣ် ကိးပာ်သူတညါ ဝဲ stop တဲဝဲဒၣ် ပတုာ်က့ၤမ့ၢ်ချ့န့ၣ်, သုသ့ၣ်ခံဂၤန့ၣ် ပတုာ်ရီယၤ, ကၠီသ့ၣ်ဖျၢၣ်ဒုး တၢ်ပှၤဘၣ်သးသ့ၣ်ညါညါဝဲဆ့, ဟဲကီၢ်ညါဖျိဖျိတဲဝဲပှၤဖါတံၢ်ဧၢ, နၤဒီးနၤတဂၤဒီး, ဘၣ်မနုၤဃိလၢနဘၣ်မၤထီၣ်မၤနသးတဘၢဘၢအံၤလဲၣ်, ယအဲၣ်နၤယကွံနၤ, ယပာ်နၤဒ်သိးဒီးဖါတံၢ်န့ၣ် ဟဲလၢညါခီၣ်ထံးခီၣ်ဘိ ယဟ့ၣ်နၤဒီးတၢ်ဂ့ၤတၢ်ဝါဒီး, ဖါတံၢ်န့ၣ်ကွၢ်ဃီၤမးတၢ်တဲအီၤ ဟ့ၣ်ခွဲးကလ့ခွဲးကဒီးကၢ် တၢ်တဲအီၤဖိဒိၣ်, နဟ့ၣ်တၢ်ဝံၤနဟံးက့ၤတၢ်လၢာ်ဒီး, နဟ့ၣ်လီၤဖါတံၢ်တၢ်ထူးတၢ်တီၤထူဖိစ့ဖိတရၢန့ၣ် ဟဲက့ၤတုၤလၢဒၢးလီၤမးလၢကျါ ဖါသ့ၣ်ဖျၢၣ်တဲအီၤ အါ တၢ်တဲအီၤ ပှၤမ့ၢ်ဘၣ် တၢ်တဲအီၤတံၢ်, ယဟ့ၣ်နၤယဟ့ၣ်လၢတၢ်သူၣ်အိၣ်သးအိၣ်လီၤ, နၤတဲယၤတဲတဘ့ၣ်အဖိန့ၣ် ပှၤမၤလၢကမၤဖါသ့ၣ်ဖျၢၣ်နၤဧၢ, ကၠီသ့ၣ်ဖျၢၣ်တဲအီၤ ပှၤဖါတံၢ်ဧၢ, နၤတဂၤဒုး နအူယၤနလိၣ်ယၤ, နသူၣ်က့ၣ်သးက့ၣ် နသူၣ်အၢသးသီမးလၢယဖီခိၣ်တဘၢဘၢညါ ဘၣ်မနုၤအဃိလဲၣ်. ပှၤဖါတံၢ်တဂၤန့ၣ်တဲအီၤ ပှၤဖိဒိၣ်ဧၢ, သူၣ်က့ၣ်သးက့ၣ် သူၣ်ဟ့သးဆါတၢ်ဒုး တမ့ၢ်ဒ်သိးအဂုၤအဂၤဘၣ်နၤ, တၢ်လၢနၤအံၤနမၤဘျုးမၤဖှိၣ်တၢ် နတမၤလၢတၢ်သူၣ်ထူလီၤသးထူလီၤဘၣ်, နမၤလံာ်မၤလီမၤဟုၣ်မၤဘျးတၢ်လဲၣ်လဲၣ်. ပှၤတဲဝဲကၠီသ့ၣ်ဖျၢၣ်န့ၣ် အကိးဝဲတကိးဝဲမးတအိၣ်ယံၤဘၣ်. ဘၣ်ဆၣ်သနာ်က့ ကၠီသ့ၣ်ဖျၢၣ်ဒုးတသူၣ်ဒိၣ်သးဖျိးတၢ်ဘၣ်. ပှၤနၤတဲယၤတဲ နၤတဲယၤတဲတဘ့ၣ်အဖိန့ၣ် ဖါတံၢ်ဂၤန့ၣ် ပှံၢ်ထီၣ်တၢ်တဲဝဲအံၤ တၢ်တဲအီၤဖိဒိၣ် ယကမၤသံနသုဒီဒူၣ်ဒီးထံၣ်ဧါ. ဒၣ်ဒီတဘ့ၣ်န့ၣ်ဝံၤဝါ ဝံၤဝါဝဲဒၣ်ဖဲန့ၣ်, ပှၤဒူဖိပှၤတဝီဖိတဲအီၤ ဝဲတၢ်တဲအီၤသထ့ဖးဒိၣ် ကၠီသ့ၣ်ဖျၢၣ်, ပအီၣ်ခိၣ်သးဃံလၢကွၢ်န့ၣ်သု, ဖျးလၢကွၢ်န့ၣ် ဖျးလၢကွၢ်န့ၣ် နတဖျးဘၣ် ပှၤဆဲးနၤနကသံန့ၣ်, ပှၤဆဲးနၤမ့ၢ်ဘၣ်ဒ်နမါအိၣ်တ့ၢ်မုၢ်ကမဲတဂၤလီၤ ဟု နကမၤယါလီၤ. ပှၤမၢနၤ, ပှၤမုၢ်လံၤမုၢ်ပှၢ်ဖိဒံဖိသၣ်န့ၣ် ပှၤမၢ တၢ်တဲအီၤဖိဒိၣ်ဧၢ, မွၤ, နတမၤဘၣ်တၢ်လၢဆွံပျုၢ်န့ၣ်, နတမၤဘၣ်အံၤနၤဆါ. ကၠီသ့ၣ်ဖျၢၣ်န့ၣ် ပှၤနၢ်ပဂုၤသးဂုၤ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 မးလၢ ကတၢၢ်လၢတၢ်ဆီၣ်လီၤသးတသ့လၢၤဘၣ်န့ၣ်, မၤတၢ်ကွၢ်ဘ့ၣ်န့ၣ် ဖးပျဲၢ်ဖျါထုးပသံသရၣ်နၤခိၣ်သးဃံကၠီ ပှၤဖျါခိၣ်သးဃံလၢကွၢ်လီၤ သဲးဖးဝဲဖဲန့ၣ် ခံက့ဖးပျဲၢ်လီၤအီၣ်ကရၢညါပူၤ, သံလိာ်ဝဲတဘျီဃီန့ၣ်, တဘျီန့ၣ်ပှၤ ကၠီသ့ၣ်ဖျၢၣ်န့ၣ် ပကွၢ်လိာ်သးဆွံ, ပှၤဆ့ၣ်နီၤဟီၣ်မးရၢ, တၢ်တၢ်အိၣ်မူပူၤတမၤသံပှၤညီနီတဘျီဘၣ်. ဘၣ်သးပှၢ်တဲဝဲဒၣ် ဂုၢ်အ့ၣ်တၢ်နီၣ်လီၤဘၣ်က့ၤကစု, ကဆီန့ၣ်မ့ၢ်မၤသံတၢ်သးပိၢ် အဃိန့ၣ်, ပှၤနၢ်ကၠီသ့ၣ်ဖျၢၣ်န့ၣ် မၤသံဘၣ်ပှၤကညီန့ၣ်န့ၣ် ကစၢ်ဟီၣ်မးရၢ, ပှၤဒူဖိပှၤတဝီဖိတၢ်ကဲထီၣ်သးလၢမဲာ်သးချံဘျီဒုး, ပှၤထံၣ်ဝဲန့ၣ် ပှၤဟဲတဲအီၤလံ, ဖိဒိၣ်ဧၢ, နတၢ်ကမၤတအိၣ်ဘၣ်. နတဘျီန့ၣ်တၢ်တဲဝဲပှၤကၠီသ့ၣ်ဖျၢၣ်န့ၣ်, အဒံၣ်အဖိအဖိအလံၤသ့ၣ်ညါလၢအ နပၢ်ပသထ့ဖးဒိၣ်ကၠီသ့ၣ်ဖျၢၣ်တဂၤ မ့ၢ်ဒၣ်ပှၤဂ့ၤပှၤဝါလီၤ. နာ်က့န့ၣ်တၢ်ခဲအၢခဲသီကၢ်ဒုးအါ ပကဘၣ်ကဟုကယာ်အီၤမ့ၢ်မူနီၤ. ဒီးကၠီသ့ၣ်ဖျၢၣ်န့ၣ် စးထီၣ်တနံၤဒီးဆူညါန့ၣ် အဒံၣ်အဖိလံၤန့ၣ် ကဟုကယာ်မူမူလီၤနၤ. မ့မ့ၢ်လၢဖါတံၢ်ဂၤန့ၣ် ပှၤဖျါဝဲခိၣ်သးဃံလၢကွၢ်န့ၣ်, ပှၤက့ၤဆှၢက့ၤအီၤလၢကစၢ်ဒူသဝီန့ၣ် အဖိအလံၤဃီဒုး မဲာ်ထံယွၤမဲာ်နိယွၤနာ်က့ ပှၤမၤတဘၣ်နၤ. တဘျီန့ၣ်တၢ်တဲဝဲပှၤကၠီသ့ၣ်ဖျၢၣ်န့ၣ် ခီဖျိလၢအဝဲဒၣ်ကဲဝဲပှၤဒိၣ်ပှၤပှၢ်မံၤဟူသၣ်ဖျါအဃိန့ၣ်, ပှၤကွၢ်လိာ်သး နတၢ်အံၤဒုးဘၣ်ဒီး ပှၤဆူညါဒုးပှၤကကူးယၤသု. တဘျီန့ၣ်တဲလီၤဝဲအဒံၣ်အဖိအဖိအလံၤန့ၣ်, ကဲဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အန့ၣ်မၤက့ၤအီၤယီယီ အီၣ်က့ၤအီၤယီယီ, ဒီးတဘၣ်ပာ်ဒိၣ်ပာ်ထီယၤလၢၤတဂ့ၤ. နကကမ့ၢ်က့ၤဒၣ်ပှၤပတီၢ်မုၣ်ဖိတဂၤလီၤ. ကကဒီးသုမ့မ့ၢ်လၢသုအဲၣ်ဘၣ်ယၤန့ၣ်, မၤဟူမၤပျီၢ်လၢယမံယသးလၢၤတဂ့ၤ. ကိးယၤလၢသထ့ပှၤကဲဒိၣ်ကဲထီတဂ့ၤ. ယကမၤဒ်သိးသု ယကအီၣ်ဒ်သိးသုလီၤ. ဒီးသဝီသးပှၢ်ဒီးဃုထၢက့ၤပှၤလၢအဂၤတဂၤ, ဒီးမ့မ့ၢ်လၢသုမ့ၢ်တအဲၣ်ယၤဘၣ်ခီဒ်န့ၣ် သုမ့ၢ်မၤယၤဒ်သိးလၢသုတအဲၣ်ယၤဘၣ်ဒီး ပှၤကမၤသံယၤလီၤ. ပှၤသူၣ်က့ၣ်သးကါအါရမးဟီၣ်ခိၣ်ချၢအံၤန့ၣ်, အဃိန့ၣ်ဒီး မၤတသ့မၤတဘၣ်ဘၣ် ယကအိၣ်မူဒ်သိးသု ပိာ်မံၤပိာ်သးယၤတဂ့ၤ. အဒံၣ်အဖိအဖိအလံၤတမူတကိးဒီး လၢတၢ်အဲၣ်ဘၣ်န့ၣ်, စးထီၣ်တၢ်တနံၤတဆူညါန့ၣ်, တၢ်တဲဝဲကၠီသ့ၣ်ဖျၢၣ်ဒၣ်မါန့ၣ်, တုၤလၢ နအိၣ်မူက့ၤဝဲဒ်သိးဒီးပှၤမုၢ်ဆ့ၣ်မုၢ်ဂီၤအသိး, အဃိန့ၣ်ဒီး တၢ်အီတၢ်ကီတၢ်ခဲလၢတၢ်အၢတၢ်သီလၢတၢ်ကဟဲမၤတံာ်တာ်န့ၣ် တအိၣ်လၢၤက့ၤဘၣ်နၤ. အဃိန့ၣ်ကၠီသ့ၣ်ဖျၢၣ်န့ၣ် အိၣ်က့ၤဝဲန့ၣ်တဲတသ့လၢၤဘၣ်. နလၢတဝီပူၤန့ၣ်ပှၤ နဟံၣ်န့ၣ်မၤဝဲဒ်သိးပှၤဂၤ, ဃီန့ၣ်မၤဝဲဒ်သိးဒီးပှၤဂၤ, ဘၣ်ဆၣ်သနာ်က့န့ၣ် ဒ်သိးလၢအထူအလွဲန့ၣ် နီၢ်အကျိာ်ဖိစ့ဖိန့ၣ် တၢ်အိၣ်ဒီဒူၣ်ဒီထၢညါ, ဘၣ်ဆၣ်သနာ်က့န့ၣ် အိၣ်မူန့ၣ်ဖျါမးဒ်သိးဒီးပှၤနီၢ်ဖှီၣ်နီၢ်ယာ်လီၤ. ခံကၠိသၢကၠိန့ၣ် ကၠီသ့ၣ်ဖျၢၣ်အီၣ်ဝဲတလၢာ်လၢၤဘၣ်. တဘျီန့ၣ်တဲတသ့လၢၤဘၣ် ကၠီသ့ၣ်ဖျၢၣ်န့ၣ် တၢ်အိၣ်မုာ်အိၣ်ခုၣ် ဒီးထီၣ်ဒံၣ်ထီၣ်ဖိထီၣ်ဖိနီၣ်လံၤအိၣ်ညီဝဲတုၤ လါဖျိကၠိဘၣ်ဃး ဒီးကတၢၢ်ဝဲဒၣ်န့ၣ်လီၤ. ကၠီသ့ၣ်ဖျၢၣ်, ကၠီသ့ၣ်ဖျၢၣ် ပူတဖျၢၣ်န့ၣ် နီၢ်သိၣ်လိသီလိပှၤန့ၣ်ဒီး ကဲဝဲဒၣ်ကျဲန့ၣ်ခံဘိသၢဘိညါ, ကျဲတၢတၢတဘိန့ၣ် သိၣ်လိပှၤလၢတၢ်အဲၣ်တၢ်ကွံ, တၢ်ဂ့ၤန့ၢ်တၢ်လၢပှၤဒီမါဒီဝၤ, တၢ်ဂ့ၤန့ၢ်တၢ်ဝါန့ၢ်တၢ်လၢနီၢ်ဖိကၠီဖိအတၢ်မၤ တဲဝဲဒၣ်. ပှၤနီၢ်ဒါမါဝၤခံဂၤန့ၣ် ဖှီၣ်သံလ့ၤဂီၤ မၤတသ့အီၣ်တသ့ဘၣ် ဘၣ်ဆၣ်သနာ်က့န့ၣ် ပှၤနီၢ်ဒါမါဝၤခံဂၤ အဲၣ်လီၤကွံလိာ်သး တုၤလီၤထီၣ်ဘး သူၣ်တီသးလိၤလိာ်သး, တၢ်အဲၣ်လီၤကွံလိာ်သးမုၢ်မုၢ်နီၢ်နီၢ်န့ၣ် တဖျိအကၠိဘၣ်န့ၣ် ပှၤတဲဝဲလၢကထံၣ်န့ၢ်တၢ်မုာ်လီၤ. အဂၤတမံၤန့ၣ် ဒီးတၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် ပတဘၣ်သူၣ်လီသးကွံပှၤဂၤတၢ်ဘၣ်, ပတဘၣ်ကူၣ်ထီၣ်တၢ်အၢတၢ်သီလၢပှၤဂၤလိၤဘၣ်. တၢ်အၢတၢ်သီပမ့ၢ်ကူၣ်ထီၣ်လၢပှၤဂၤလိၤန့ၣ် ဟဲက့ၤဘၣ်က့ၤပကစၢ်, ဟဲက့ၤဘၣ်က့ၤပဟံၣ်ပူၤဃီပူၤလီၤ. အဃိန့ၣ်ဒီး တၢ်သိၣ်လိသီလိပှၤလၢ ပတဘၣ်ကူၣ်အၢပှၤကညီဘၣ်, ပမၤဂ့ၤပှၤကညီမ့ၢ်တသ့ဘၣ်န့ၣ် ပတဘၣ်မၤအၢပှၤဂၤဘၣ်န့ၣ် ကၠီသ့ၣ်ဖျၢၣ်အပူန့ၣ် သိၣ်လိဝဲပှၤဒ်န့ၣ် ဘၣ်ဃးကဒီးလၢ တၢ်ဆီၣ်လီၤသူၣ်ဆီၣ်လီၤသးန့ၣ် အကဲဝဲဒၣ်တၢ်မၤနၢၤတၢ် ပှၤသးပှၢ်တဲဝဲလၢတၢ်ကတိၤတဖျၢၣ်တဲဝဲဒၣ်, ပှၤကတိၤဒိၣ်ပကတိၤဆံး, ပှၤကတိၤဆံးပအိၣ်ဃိဒိၣ်, ပှၤသးပှၢ်တဲဒိတဲစိၤဝဲလၢပျၢၤလၢညါဘၣ်ဃးလၢ တၢ်ဆီၣ်လီၤသူၣ်ဆီၣ်လီၤသး အဃိန့ၣ်ဒီး ကၠီသ့ၣ်ဖျၢၣ်, ကၠီသ့ၣ်ဖျၢၣ်, မ့မ့ၢ်ဖါတံၢ်လၢအအူတၢ်လိၣ်တၢ်တဂၤန့ၣ်ဒီး အစိၤန့ၣ်ကတၢၢ်ညါမးလၢမံၤတဂ့ၤသၣ်တဂ့ၤဘၣ်န့ၣ် နကူၣ်ထီၣ်တၢ်အၢတၢ်သီလၢပှၤဖီခိၣ်ဒီး ဘၣ်က့ၤဒီးဝဲအကစၢ်န့ၣ်, အဃိန့ၣ်ဒီး မ့မ့ၢ်လၢကၠီသ့ၣ်ဖျၢၣ်အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ, နီၢ်လၢာ်ကၠီပျီလံ, အကူတအိၣ်ဘၣ်, ပှၤကနၣ်မ့ၢ်မုာ်ဒီး ခိၣ်လါကိၣ်ဆၢစကြါဟ့ၣ်ဂံၢ်ဟ့ၣ်ဘါစၢၤ ဘၣ်ဃးလၢ love story နီၢ် တၢ်အဲၣ်အပူတဖျၢၣ်ဒီး မ့ၢ်ကနၣ်အီၤထံထံန့ၣ် အဖးမုာ်ညါနီၢ်, အဃိန့ၣ်ဒီး ယတဲတၢ်မ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၤမ့ၢ်အိၣ်ဒီး ဝံသးစူၤနီၢ် စံးဘျုးဘၣ်ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ, အဃိန့ၣ်ဒီး မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, လၢခဲဂီၤဒုးယဆိကမိၣ်ယကတဲနသုဖုဒူကူဒီးစီၤသ့ၣ်မ့ၢ်နီၢ်, ဒီးဖုဒူကူဒီးစီၤသ့ၣ်မ့ၢ်မ့ၢ်ဝံၤန့ၣ် ယကပျၢ်လီၤနသုလၢဖးတပုၢ်တဖျၢၣ်နၤဧၢ, ပှၤ နဖးတပုၢ်တဖျၢၣ်နာ်က့န့ၣ် ဖးန့ၢ်ယလီၤ, ဘၣ်ဃးလၢမိၤဆိလၢဆဲးဝဲဒၣ်ခ့ဖးသူအသဒံနၤဧၢ, ဘၣ်ကၠီညါဆိ, အဃိန့ၣ်ဒီး ပကတိၢ်လီၤပသးလၢ ခဲဂီၤ နတၢ်ဘျုး နမ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်. Goodbye လီၤနီၤ.